ဂီၤနံၤဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးပခ့ယုၢ်ဒီးလံနီၤ. တၢ်တနံၤညါခဲဒုး ပခ့ယုၢ်ကတဲပၠးဝဲဒၣ်တၢ်လၢပျၢၤဒီးတဖျၢၣ်နီၤ, တၢ်မၤသးလၢပတချုးတဲဒံးဘၣ်ဒီး ဝဲကလဲၤဝဲသးဒ်လဲၣ်, ပတခိးကနၣ်ပၠးနီၤ, တၢ်မ့ၢ်သးဘၣ်ဃးဒီးဝဲဒၣ်ဒီးတၢ်ဘူၣ်တၢ်ဘါဒီးသီဘူၣ်သီခါဒီးတစဲးတမှဲနီၤ, ဘၣ်ဃးဝဲဒၣ်ဒီးသီဘူၣ်သီခါဒီးတၢ်ဘူၣ်တၢ်ဘါတစဲးတမှဲနီၤ. သနာ်က့ဒီး တမ့ၢ်လၢပတဲဆူပတဲဆါသီဘူၣ်သီခါတမ့ၢ်ဘၣ်နီၤ, တမ့ၢ်လၢပတဲဆူတဲဆါတၢ်ဘူၣ်တၢ်ဘါတမ့ၢ်ဘၣ်နီၤ. တၢ်မ့ၢ်သးတၢ်လၢပျၢၤဒီးအါဖျၢၣ်ဒီးအါမံၤနီၤ, ဝဲအိၣ်ဒီးဝဲဘၣ်လီၤဒီးသီဘူၣ်သီခါဒီးအိၣ်တနီၤ, အိၣ်ဒီးဝဲဘၣ်ဒီးသရၣ်သမါဒီးအိၣ်တနီၤနီၤ, တမ့ၢ်လၢပတဲဆူတဲဆါသရၣ်သမါဘၣ်, တမ့ၢ်လၢပတဲဆါသီဘူၣ်သီခါဘၣ်, တမ့ၢ်လၢပတဲဆါတၢ်ဘူၣ်တၢ်ဘါဘၣ်နီၤ, တၢ်လၢပျၢၤအိၣ်ဝဲဒၣ်ကန့ၣ်ဒီး ပတဲဝဲဒၣ်ကန့ၣ်လီၤနီၤ. နတလိၣ်ဆိကမိၣ်နီတမံၤဘၣ်နီၤ, သနာ်က့ဒီး ပတမၤယ့ၢ်မၤနီၣ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ်နီၤ, သဝီဖိအိၣ်ဒၣ်တဖျၢၣ်နီၤ, သဝီဖိအိၣ်ဒၣ်တဖျၢၣ်န့ၣ်နီၤ, သဝီဖိတဖျၢၣ်န့ၣ် တဲဝဲဒၣ်ပှၤကညီဒီး တမ့ၢ်လၢအအါဂီၢ်ဂီၢ်ယံၤဘၣ်နီၤ, ဟံၣ်ဒုးဘၣ်ဒီးအိၣ်ဒၣ်ဖဲ 50 ဘျဲၣ် 60 ဒုးကအိၣ်ယံၤနီၤ. ဘၣ်ဃးဒီးလၢဒူပူၤသဝီပူၤန့ၣ် တဲဝဲဒၣ်အိၣ်ဝဲဒီးမိၤဆိတဂၤနီၤ, မိၤဆိတဂၤန့ၣ် ပှၤဘၣ်ဃးဒီးလၢမိၤဆိဝဲဒုး ဟးလိာ်ပှၢ်ခိၣ်ဟးလိာ်ပှၢ်ပူၤဒုး ပှၤနာ်အီၤဘူၣ်ယဲလီၤနီၤ. မ့ၢ်ဘၣ်ဃးဒီးလၢအစုန့ၣ် တဲဝဲဒၣ် မ့ၢ်က့ၣ်လီၤဘၣ်ဖုးန့ၣ် အသ့ၣ်နၤန့ၣ် မ့ၢ်သီၣ်န့ၣ် လၢလီၢ်ခံန့ၣ် မၢလီၤပာ်ပှၤကညီနီၤ, ဒ်သိးဒီး အပုၢ်မ့ၢ်ဂ့ၤ အဝဲၢ်မ့ၢ်ဂ့ၤ အဖိမ့ၢ်ဂ့ၤ အမါမ့ၢ်ဂ့ၤနီၤ, သးသ့ၣ်နၤမ့ၢ်သီၣ်န့ၣ် သုအိၣ်လၢခံန့ၣ် သုတိၢ်လီၤပာ်မိၢ်ဂ့ၤ သုတိၢ်လီၤပာ်တယီၤဒုးကဲလံ တဲဝဲနီၤ. သုမ့ၢ်နၢ်ဟူဒီးယကျိသီၣ်န့ၣ် တဲဝဲ, သနာ်က့ဒီး မ့ၢ်တနၢ်ဟူလၢကျိသီၣ်ဘၣ်ဒီး တလိၣ်တိၢ်လီၤပာ်ဒံးဘၣ်မး တဲဝဲ. အကစၢ်န့ၣ် နာ်လီၤအစုဒုးဘူၣ်တၢ်သးတမီၣ်န့ၣ်လီၤ. ဘၣ်ဃးလၢ ပှၤဒူဖိပှၤသဝီဖိန့ၣ် ပှၤကညီလၢဟးဃုအီၣ်တၢ်မုာ် ဟးဃးအီၣ်တၢ်မုာ်န့ၣ် အိၣ်ဒီဒူၣ်ဒီထၢယဲလီၤနီၤ. ပှၤကညီလၢယီၤကျိဘိယီၤသ့ၣ်နၤန့ၣ်နီၤ, တၢ်မ့ၢ်သးဒုးတမ့ၢ်မိၤဆိဘၣ်နီၤ, တမ့ၢ်မိၤဆိဘၣ် နက့ၤတနီၤနီၤသ့ၣ်အစုဒုး ဖးဘျၢဒုးဖးဘျၢလံ, တၢ်မ့ၢ်သးတကးတကိးလၢမိၤဆိဘၣ်နီၤ. ဒ်သိးလၢ ကစၢၢ်န့ၣ် တဲဒၣ်လၢကစၢၢ်ကျါန့ၣ် အိၣ်ဝဲဒၣ်ဒီးပှၢ်အိၣ်တဘ့ၣ် တဲဒၣ်ပှၢ်န့ၣ်ကိးဝဲဒၣ်ပှၢ်ဒူလီၤပၢၤ ပှၢ်ဒူလီၤပၢၤနီၤ. ပှၢ်ဒူလီၤပၢၤန့ၣ် တဲဝဲဒၣ်မ့မ့ၢ်လၢ ပှၤကညီကလီကလးဒုးလၢ ပှၢ်ကံၢ်ကီၢ်သးပူၤန့ၣ် ပှၤလဲၤဃုအီၣ်တၢ် ပှၤလဲၤဃးအီၣ်တၢ်ဒုးတဘူၣ်ကီကရီဘၣ် တဲဝဲဒၣ်. ဒ်သိးလၢပှၢ်ဝဲန့ၣ်အဒူ ပှၢ်ဝဲန့ၣ်အပၢၤက့ၤမး တဲဝဲဒၣ် ပှၢ်ဝဲန့ၣ်အပၢၤက့ၤမးဘျီန့ၣ် ဒူဘျီဒုးအကိးလၢပှၢ်ဒူလီၤပၢၤနီၤ. ပှၢ်ဒူလီၤပၢၤန့ၣ် တဲဝဲဒၣ် လၢပှၤဒူဖိသဝီဖိန့ၣ် ဟးဃုဆဲးအီၣ် ဟးဃုခးအီၣ်တၢ်တၢ် အါဒုးအါဂၤဒုး အဝဲလဲၤဝဲဒၣ်န့ၣ်နီၤ ဖဲပှၢ်ဒူလီၤပၢၤအခိၣ်အဃၢၤန့ၣ် ဝဲဟးဃုခးအီၣ်တၢ်ဒုးတဘၣ်ဘၣ်နီၤ, တဘၣ်လၢၤဘၣ်ဘျီဒုး တၢ်ဖိတၢ်လံၤမ့ၢ်သ့ၣ်က့ၤအိၣ်ဖှိၣ်ဝဲဒၣ်လၢ ပှၢ်ကံၢ်ကီၢ်သးပူၤန့ၣ်နီၤ. ဘၣ်ဃးလၢပှၢ်ကံၢ်ကီၢ်သးပူၤခီဒုး ပှၤလဲၤတဘူၣ်အါဘၣ် တဲဒၣ်မ့မ့ၢ်လၢ ပှၤကဲဝဲဒၣ်လၢသရၣ်သမါ ပှၤကဲဝဲဒၣ်လၢမိၤဆိဖးဒိၣ်မတၤဒုး လဲၤဃုအီၣ်ဝဲဒၣ် လဲၤဃုအီၣ်ဝဲဘူၣ်နီၤ, ဒ်သိးယီၢ်ဝဲဒၣ်န့ၣ်မး. မ့မ့ၢ်လၢပှၤဒူဖိသဝီဖိကလီကလးဒုး လဲၤဝဲတဘူၣ်ဘၣ်နီၤ, လဲၤဃီဒုးခီန့ၣ် တၢ်မၤကဒါမဲာ်အီၤဒီးသ့နီၤ, ဒ်သိးဒီးတၢ်မၤကဒါမဲာ်လီၤဒီး ဟးက့ၤတဘၣ် လဲၤတဘၣ်ဘၣ်. လဲၤတဘၣ်က့ၤတဘၣ်ဘျီဒီး တၢ်အီၣ်အတၢ်လီၢ်ဝဲလီၤမူလီၤမၢ်ဝဲဒၣ်ယၤန့ၣ်န့ၣ် အိၣ်ဒီးတနီၤနီၤနီၤ. ဒ်သိးဒီး ပှၤဒူဖိပှၤသဝီဖိန့ၣ် တဲဝဲဒၣ် ဟးဃုဆဲးအီၣ် ဟးဃုခးအီၣ်န့ၣ် အါဒုးအါဂၤန့ၣ်နီၤ. ဟးဃုဆဲးအီၣ် ဟးဃုခးအီၣ်န့ၣ် အါဒုးအါဂၤန့ၣ် တဲဝဲဒၣ်အိၣ်ဒီး ဟးဃုခးအီၣ်တၢ်တဘၣ်ဘၣ်န့ၣ်နီၤ. ဒ်သိးဒီး ပှၤခံဂၤန့ၣ်ခီန့ၣ် ဟးဃုဆဲးအီၣ် ဟးဃုခးအီၣ်တဘၣ်ဘၣ်ဘျီဒုး တၢ်ဝဲတဲလိာ်သးပှၢ်န့ၣ် ပလဲၤညီလၢ ပှၢ်ယီၢ်ပူၤတထံၣ်ဧါ. အန့ၣ်အဝဲတဂၤဒုး တဲဝဲမ့ၢ်ဘၣ်လဲၤဒီးလဲၤညီနၤ, မ့ၢ်လဲၤသနာ်က့ဒုး ပှၤဘၣ်ကွၢ်နီၣ်တၢ်ဘၣ်ကွၢ်ဃါတၢ် တဲဝဲဒၣ်. ဒ်သိးဒီးပလဲၤလီၤန့ၣ် ပကဘၣ်ကျီနီၣ်သ့ၣ်ကပၤ တဲဝဲဒၣ်, မ့ၢ်ကျီနီၣ်သ့ၣ်ကပၤန့ၣ် ဒ်သိးဒီးပမဲာ်မ့ၢ်ကဒါန့ၣ် ပဟဲက့ၤပျၢ်က့ၤပလီၢ်န့ၣ်ကဘၣ်ဘၣ် တဲဝဲဒၣ်. အဃိဒီး တဲမ့ၢ်ကန့ၣ်ဃီဒီး ပကလဲၤလီၤလီၤ ပှၤပဃုအီၣ်တၢ်ဖဲတၢ်ချၢတၢ်ချၢဒုး တၢ်ဃၢၤထံးတၢ်ဃၢၤထံးဒုးတဘၣ်ဘၣ် တဲပကလဲၤလီၤပျၢ်ညီထံၣ်ဧါ. တဲလိာ်သးခံဂၤန့ၣ် ဘၣ်နၢ်ကမး အဝဲလဲၤလီၤဝဲန့ၣ်နီၤ. တုၤမ့ၢ်လၢဝဲလဲၤလီၤလီၤဒ်သး, အဝဲလဲၤလီၤ လဲၤလီၤ လဲၤလီၤတဘိးဒၣ်လၢ ပှၢ်ယီၢ်ပူၤန့ၣ် တဲဝဲဒၣ် အဝဲလဲၤလီၤလီၤတဘိးလၢ ပှၢ်ယီၢ်ပူၤလီၤဒီး ပှၤထံၣ်ဝဲဒၣ်လၢ သီခါအိၣ်တပၤန့ၣ် တဲဝဲဒၣ်. ပှၤထံၣ်ဝဲဒၣ်လၢ သီခါတပၤလီၤဒီး ပှၤတဲလီၤသးခွဲးတ့ၢ်သးခံဂၤန့ၣ် တဲဝဲဒၣ်, ပှၢ်ပှၢ်တဂၤပာ်လၢပှၢ်ဆူၣ်ပှၢ်ကၠီၤပှၢ် မံၤဃီဒီးမံၤလၢ ပှၢ်ဒူလီၤပၢၤညါခဲဒီး ပှၢ်ဒူလီၤပၢၤတဘ့ၣ်အံၤဒီး တၢ်ဝဲဒုးသီခါဒုးတမ့ၢ်ဘၣ်, တဲဝဲဒၣ် တၢ်ဝဲဒုးတမ့ၢ်သီဘူၣ်သီခါဘၣ်, ဒ်သိးလၢတၢ်ပျးမဲာ်တၢ်ပျးနါတၢ်လီၢ်အသးလီၤ, တဲပမၤဘူးတဂ့ၤ ပက့ၤထီၣ်လီၤ. ဘျီန့ၣ် ဒီတကိးခံဂၤန့ၣ် ဟးက့ၤဝဲန့ၣ်နီၤ. တုၤမ့ၢ်လၢဟးက့ၤဘျီဒုးတၢ်, ဟးက့ၤတဲဘၣ်ဝဲဒၣ် ပှၤဒူဖိ ပှၤသဝီဖိ ပှၤသူၣ်က့ပှၤသးပှၢ်ဒ်သိးဒီး ပှၤအိၣ်သဝီတဖျၢၣ်ဒီးတဖျၢၣ်န့ၣ် အိၣ်ဝဲဒၣ်ဒီး သးပူသူၣ်က့သးပှၢ်ဒီးဒူခိၣ်သဝီခိၣ်က့နီၤ, ဒ်သိးဒီးပှၤကဲဒၣ်သဝီသးပှၢ်န့ၣ် အိၣ်ဝဲဒၣ်တဂၤတဂၤယဲလီၤနီၤ. ဒ်သိးဒီးပှၤကွၢ်ဒူကွၢ်သဝီ, ဒ်သိးဒီးပမ့ၢ်ဘၣ်တဲလၢယိၤဟီန့ၣ် ဖုၣ်ဆွ့ဖုၣ်ယဲၤကျါနီၤ, ပမ့ၢ်ဘၣ်တဲဒီးလၢပယီၤဃီန့ၣ် ကဲဝဲဒၣ်အိၣ်ကထး တွံၢ်ယ့မူအကျါန့ၣ် အိၣ်က့နီၤ. ပှၤကညီလၢကဘၣ်ကွၢ်ထွဲဒူကွၢ်ထွဲသဝီန့ၣ်နီၤ. ဘျီန့ၣ် အဝဲဟးက့ၤတဲဘၣ်ပှၤကူပှၤကညီလၢဒူသဝီပူၤတၢ်, ဒ်သိးဒီး သဝီသးပှၢ်န့ၣ်တဲဝဲဒၣ် ဖိသ့ၣ်လံၤသ့ၣ်ဧၢ, ဒ်သိးလၢပှၢ်ဒူလီၤပၢၤအကံၢ်ကီၢ်သးပူၤဒီးတလိၣ်လဲၤနီတဂၤလၢၤဘၣ်, ခဲဒ်သိးဒီးဖိဒိၣ်ခွါခံဂၤအံၤန့ၣ် အဝဲလဲၤန့ၣ် ဒ်သိးဒီး အဝဲထံၣ်ဝဲဒၣ်ဒ်သိးဒီး အိၣ်ဒီးသီဘူၣ်သီခါန့ၣ်ကီးဒီး သီဘူၣ်သီခါဒုးဘၣ်ဒီးတမ့ၢ်ဘၣ် သးဆိကမိၣ်န့ၣ် အိၣ်ဒီးဒူဖိသဝီဖိအီၤဒုးတၢ်, တဲဝဲဒၣ်ပတလဲၤဘၣ်, ပတလဲၤတဘူၣ်လၢၤဘၣ်, ဒ်သိးလၢသုမါလီၤတၢ်ဒီးပတလဲၤလၢၤဘၣ်. ပမ့ၢ်ဘၣ်တဲဒီးဒ်သိးလၢ နဲၣ်ဖိတပၤန့ၣ်နီၤ, နဲၣ်ဖိတပၤန့ၣ် တဲဝဲဒၣ်တမ့ၢ်လၢနဲၣ်ဖိလၢပှၤအၢပှၤသီမ့ၢ်ဘၣ်နီၤ. ဒ်သိးဒီးနဲၣ်ဖိတပၤန့ၣ်လၢ အဝဲန့ၣ်ဒ်သိးသီဘူၣ်သီခါလၢညါန့ၣ် အဝဲအိၣ်လၢသဝီပူၤဒီးအိၣ်ဝဲဘျဲးထီၣ်လံနီၤ, အဝဲကးထီၣ်တၢ်ဘီဒီး အဝဲအဲၣ်ဒိးဟးဃုဝဲဒၣ်တၢ်ဂ့ၤတၢ်ဝါန့ၣ်နီၤ, အဝဲဟးဃုဝဲဒၣ်တၢ်ဂ့ၤတၢ်ဝါဒီး ဟးဃုဝဲဒၣ်လၢ ပှၢ်မုၢ်သီထိပူၤလီၤ. အဝဲနၢ်ဟူဝဲဒၣ်လၢပှၢ်ဒူလီၤပၢၤန့ၣ် ဆူၣ်မး တၢ်လၢပှၢ်ဒူလီၤပၢၤဒီး မ့မ့ၢ်လၢ ပှၤလဲၤဃုဆဲးအီၣ် ပှၤလဲၤဃုခးအီၣ်ဒီး ဝဲမ့ၢ်တုၤဘၣ်ဖုးလၢ ပှၢ်ဒူလီၤပၢၤ အကံၢ်ကီၢ်သးအခၢၣ်သးပူၤဒီး အတက့ၢ်လၢပှၤတဟးက့ၤဘၣ်ကြီဘၣ် တဲဝဲဒၣ်. ဘျီန့ၣ် နဲၣ်ဖိန့ၣ် နၢ်ဟူဘျီဒီး နဲၣ်ဖိန့ၣ်လဲၤဝဲဒၣ်န့ၣ်နီၤ, နဲၣ်ဖိလဲၤတၢ် လဲၤ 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 တကးပာ်နီတဂၤအံၤဘၣ်နီၤ. အဝဲလဲၤ လဲၤတုၤလီၤလၢ ပှၢ်ကံၢ်ကီၢ်သးပူၤန့ၣ် တဲဝဲဒၣ်အိၣ်ဒီးထံမူဖဲန့ၣ် အိၣ်ဒီးတချၢးယဲနီၤ. ထံမူတချၢးန့ၣ် တဲဒၣ်ထံဒုးဆှံဂ့ၤမး ဘၣ်ဃးလၢဂီၤခီမ့ၢ်ဂ့ၤ မုၢ်ဟါမ့ၢ်ဂ့ၤ ဆၣ်ဖိကီၢ်ဖိလီၤအီထံဒုးအကလုာ် ဒီးကလုာ်ထိၣ်ဖိလံၣ်ဖိ ဖိပှဲၤထိၣ်ခ့ထိၣ်ကီးထိၣ် တနီၤပှၢ်ထိၣ်တလ့နီၤ အိၣ်ဝဲဒၣ်မျိုးဒီးမျိုးလီၤနီၤ. လီၤအီထံလီၤအီနူ တၢ်ဖဲအဃၢၤထံန့ၣ် အိၣ်ဒၣ်ဒီးသ့ၣ်ဖိကရုဒူၣ်တခိၣ်တဲဝဲမုာ်ဂ့ၤမးနီၤ. နဲၣ်ဖိန့ၣ် ကွၢ်ဒီးသ့ၣ်တခိၣ်ခီၣ်ထံးဒီး ဘၣ်ဒီးမ့ၢ်ဆ့ၣ်နီၤအါထိးသရၣ်ဒီးကဲလံ. ဘျီန့ၣ် အဝဲခွဲးလံာ်ခွဲးပျီလီၤဒီးတၢ် ဝဲဆ့ၣ်နီၤဝဲဒၣ်နီၤ, ဒါလီၤဝဲဒၣ်အလီၢ်လီၤဒီး ဝဲဆ့ၣ်နီၤဝဲဒၣ်သ့ၣ်ဖိခီၣ်ထံးန့ၣ်လီၤနီၤ. တုၤမ့ၢ်လၢဝဲဆ့ၣ်နီၤဝဲသ့ၣ်ဖိခီၣ်ထံးနီၤ ဆ့ၣ်နီၤအါထိးဝဲဒၣ်န့ၣ်နီၤ တီၢ်လီၤသးလၢ 7 သီနီၤ. 7 သီန့ၣ် တအီၣ်တၢ်နီတမံၤဘၣ် အီၣ်ဖဲထံပတီၢ်လီၤနီၤ. ဘျီန့ၣ် ဝဲဆ့ၣ်နီၤအါထိးဝဲဒၣ်န့ၣ် 7 သီန့ၣ် ဘူးအီၤလၢကပှဲၤလံနီၤ တဲဝဲဒၣ်. ဒ်သိးပှၢ်ယီၢ်ပူၤန့ၣ် အိၣ်ဝဲဒၣ်ဒီးတၢ်နါဖးဒိၣ်တဒု တဲဝဲဒၣ်. အိၣ်ဝဲဒၣ်ဒီးတၢ်နါဖးဒိၣ်တဒုန့ၣ် တၢ်နါဖးဒိၣ်န့ၣ် ဘၣ်ဒီးဟးဃုအီၣ်တၢ်န့ၣ် တၢ်တနံၤန့ၣ် ဟးဃုအီၣ်တၢ်န့ၣ် ဘၣ်လၢဝဲဟဲက့ၤဝီၤဘၣ်ကျဲဒီး နီၣ်ဘၣ်ဝဲဒၣ်လၢထံဖဲန့ၣ်အိၣ်တချၢးန့ၣ် အဝဲဆၣ်ဖိကီၢ်ဖိဒီး လီၤအီထံဖဲန့ၣ် အဝဲကက့ၤအိၣ်ခိးဖီၣ်ဝဲဒၣ် ဆၣ်ဖိကီၢ်ဖိန့ၣ်ဖဲ ထံတချၢးန့ၣ်လီၤနီၤ. ပဝဲတၢ်တနံၤခံနံၤန့ၣ် ဝဲဟးဃုအီၣ်ဆၣ်န့ၣ်တဘၣ်ဘၣ် တၢ်နါတဒုနီၤ, ဟးဃုအီၣ်ဆၣ်တဘၣ်ဘၣ်န့ၣ် ဘၣ်ဒီးန့ၣ်လၢခံသီသၢသီလံ အဝဲလီၤဘဲလီၤဒီး ဝဲနီၣ်ဘၣ်ဝဲထံတချၢးန့ၣ်နီၤ. နီၣ်ဘၣ်ထံတချၢးလီၤဒီး ဝဲဟးက့ၤဝဲဒၣ်န့ၣ် ပှၢ်ဝဲဟးက့ၤ ဟးက့ၤ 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 ဟးက့ၤထံၣ်ဝဲဒၣ် လၢသီခါတပၤန့ၣ်နီၤ. ဝဲထံၣ်ဝဲဒၣ်လၢသီခါတပၤဒီး ပှၤဘၣ်ပိာ်န့ၣ် ဝဲဒီးလီၤဘဲတမီၢ်အံၤဒီး အကွၢ်တဂၤန့ၣ် ဝဲထံၣ်လၢဒ်သိးပှၤကညီယါန့ၣ်နီၤ. ဝဲထံၣ်လၢပှၤကညီန့ၣ်ဒီး ပှၢ်ဝဲလီၤဘဲန့ၣ် ဝဲထူယဲၢ်လီၤ ထးယဲၢ်လီၤ မိၣ်သးအီၣ်ဝဲဒၣ်န့ၣ်နီၤ. ပှၤမိၢ်သးဝဲဒၣ်စ့ၢ်န့ၣ် တဲဒၣ်လ့လိၤ လ့လိၤခီၣ်တၢ် ဝဲလဲၤခီကစီၤဝဲရဲၣ်ရဲၣ်နီၤ, ဒ်သိးဒီးနဲၣ်ဖိအီၤဒီးတၢ်ဝဲဒ်သိးဝဲအါထိးန့ၢ်ဝဲဘံၣ်မဲာ်နီၤ, ဝဲလဲၤခီကစီၤ ကစီၤ ကစီၤ ကစီၤဝဲဒၣ် ဝဲကဖီၣ်ဃီၤဝဲန့ၣ် တီၤလၢကဖီၣ်ဃီၤဝဲဒီးကီး အ့ၣ်ဝဲဒၣ်ဖီယူၢ်ဘိလီၤဒီး ဝဲကကၠိဝဲဒၣ်သွံၣ်ထံဃီလီၤနီၤ, ဝဲတၢ်ပညိၣ်န့ၣ် အိၣ်ပာ်လၢန့ၣ်ထံဃီလီၤနီၤ. ဘျီန့ၣ် ဝဲလဲၤဃီၤဝဲဒၣ်ကစီၤ ကစီၤ ကစီၤဒီးကကလၢာ်ဃီၤဝဲဒၣ်ဒီး ဒ်သိးဒီး ဒၣ်လဲာ်အီၤန့ၣ်နီၤ, ဒၣ်လဲာ်အီၤန့ၣ် ဝဲဖျီၣ်ကဒါလီၢ်ခံန့ၣ် ခံကဒါသၢကဒါထံဃီနီၤ, ပှၤဝဲဖျီၣ်ကဒါလီၢ်ခံလီၤဒီး အဝဲကၠီၣ်ထံလီၤသးကလၢာ်နီၤ, ပှၤတဂၤဒီးသးကဖီၣ်အီၣ်မူးမူးနီၢ်နီၢ်ဒီး ပှၤလၢခံလၢညါဒီး လဲၤပူၤကွံာ်လၢ အဂၤအဂၤန့ၣ် သးမ့ၢ်ဖီၣ်ကဒီး တဆီၣ်သးကနီတဂၤဒီး အဝဲဒုးတၢ်ဖီၣ်ဃီဒီး ဒ်သိးဒီး မ့ၣ်အူအီၣ်သး မ့ၣ်အူဆီၣ်သး ဒ်သိးဒီးပှၤဆီၣ်ကွံာ်သးထံၣ် တၢ်တယာ်တၢ်ဘၣ်ဘၣ်လဲၣ်နၤ တမုာ်သူၣ်မုာ်သးဘၣ်နီၤ, ဖဲတၢ်တမုာ်သူၣ်တၢ်တမုာ်သးဘၣ် ဝဲဖၢခိၣ်န့ၣ် ဒ်သိးဒီးဝဲ ကကုၢ်ဂ့ၤကုၢ်ဘါယၤဒီးနီၤ, ဘျီန့ၣ် အဝဲလဲၤဃီညီဖျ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 ီဒီး ကကလၢာ်ဃီဝဲကအ့ၣ်ဝဲန့ၣ် ဒ်သိးဒီးမ့ၣ်အူစီၤလဲၤအီၤန့ၣ် ဝဲဖျီၣ်ကဒါလီၢ်ခံန့ၣ် ဆိနီၣ်မ့ၢ်အလီၢ်တထံၣ်ဒံးနီၤ ပှၤဝဲဘူၣ်ကသါပ့ၤနီၣ်သးဒီး မ့ၣ်အူဆီၣ်ဒ်သိးဒီး တၢ်ဆီၣ်ကွံာ်အီၤန့ၣ်နီၤ ဝဲရ့ကွံာ်ယဲ ဘျီန့ၣ် ဝဲဟိးထီၣ်ဟိးထီၣ်လီၤဒီး ဝဲကၠီၣ်ထံလီၤဝဲဒၣ်အသးန့ၣ်နီၤ, ဟိးထီၣ်ကၠီၣ်ထံလီၤဝဲဒၣ်အသးန့ၣ်ဒီး ပျၢ်ဖိလီၤဒီး ပမ့ၢ်ဘၣ်တဲယၤလဲၣ်, ဝဲကၠီၣ်ထံသးပျၢ်လီၤဒီး တၢ်ပှၤကညီတဂၤအံၤ ပှၤကညီကလဲၣ်မ့ၢ်လဲၣ်နီၤ, နမ့ၢ်က့ၤဒုးလၢခံလၢညါသီပှၤကညီဒီး တၢ်တထံၣ်လၢအကူတၢ်ကၤတၢ်ကါအံၤဘၣ်နၤ, အဝဲဒီးကူမးတၢ်ကၤမးတၢ်ဒီး ဘီဘီလဲၤလဲၤနၤ ဘီဘီလဲၤလဲၤဒီးစိညါ, အခိၣ်သၣ်ဃံဆူၣ်ဂီၤဒုးတအိၣ်နၤ အကဲမနုၤမ့ၢ်ကလၢာ်လဲၣ်နၤ လီၤတိၢ်လီၤဆီဘၣ်က့နၤ တၢ်နါတဒုန့ၣ်နီၤ, ဟါဟါ, ပှၤကညီဒီးပဆၣ်အီၤလီၤဒီး, ဘျီန့ၣ် ဝဲတတဲထီၣ်ပာ်သးကနၣ် မ့မ့ၢ်တၢ်မံၤမံၤဒီး တလဲၤထီၣ်ကၠိဝဲဒၣ် အဖျီၣ်ခံမတၤဒီး ဆဲးကးကၠူဒူၣ်မတၤဒီး ကမၤဝဲလၢမိၢ်နီၢ်လီၤ တၢ်သးပျၢ်ညါခဲဒုးနီၤ, ဘျီညါခဲန့ၣ် ဝဲလဲၤစံၣ်ဃီၤဝဲဒၣ်တိ တိ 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 နကဖိဖီၣ်ဒီးကအ့ၣ်ဝဲဒၣ်န့ၣ်နီၤ, ဒ်သိးဒီးမ့ၣ်အူစီၤလဲၤအီၤန့ၣ် ဆိနီၣ်မ့ၢ်အလီၢ်န့ၣ်နီၤ, ဆိနီၣ်မ့ၢ်အလီၢ်လီၤဒီးတၢ် ဝဲဖျီၣ်ဝဲဒၣ်ဒီးတၢ်ထံၣ်န့ၣ် အဝဲလဲၤဆူၣ်ဒီးတၢ်ဆီၣ်ဆူၣ်ယဲလီၤနီၤ, အဝဲဖျီၣ်ထံၣ်န့ၣ် တဘိယဲဘၣ်နီၤ တဲဝဲအိၣ်ညီလၢနွံဖျၢၣ်ညါဘၣ်ဒီး ပှၤဝဲသးပနီၢ်ညီသးတယိာ်ဖိနီၤ, သးပနီၢ်ညီသးတယိာ်ဖိဘျီဒုးတၢ် ဝဲဟိးထီၣ်ကၠီၣ်ထံလီၤသး မတၤဒုးမံၤတမံၤလဲၣ်နၤ လၢခံလၢညါဒုး ပှၤကညီ ယဆိကမိၣ်သးပှၤကညီဒီးအခိၣ်ဆူၣ်တအိၣ်တဘၣ်, ယဆိကမိၣ်သးလၢပှၤကညီဒီးပှၤကညီလၢခံလၢညါန့ၣ် ကူတၢ်ကၤတၢ်တကါအံၤဘၣ်နၤ, အလီၤတိၢ်လီၤဆီဒုးလီၤတိၢ်လီၤဆီဒီးတမံၤယဲနၤ ပှၤတကလုာ်ဒုးမတၤဒုးကလုာ်လဲၣ်, အါ တၢ်ကလဲၤကးဝဲကယီကယီတထံၣ် တဘျီန့ၣ်တၢ် ဝဲလဲၤဃီၤကးဝဲဒၣ်ကယီကယီလီၤနီၤ, ဝဲလဲၤဃီၤရီၤရီၤတတီၤဝဲလၢအ့ၣ်ဝဲအီၣ်ဝဲလၢၤဘၣ်သ့ၣ်ညါခဲန့ၣ်, ဝဲလဲၤတီၢ်ဃီၤဝဲလဲၤကးဝဲဒၣ်တီၤလီၤဝဲဒၣ်န့ၣ်မး, ဝဲလဲၤဃီၤဆ့ၣ်နီၤဖဲအမဲာ်ညါန့ၣ် တဲဝဲဒၣ်နၤသ့ၣ် မ့ၢ်မတၤဒုးမံၤမတၤဒုးတကလုာ်လဲၣ် တဲဝဲဒၣ် တၢ်တမံၤတၢ်တကလုာ်ဒီး တၢ်တထံၣ်ဘၣ်နီတဘျီဘၣ်, တဲဘၣ်ဃးလၢအကူကၤတၢ်ဘီဘီ ဒီးအခိၣ်သၣ်ခံလူၤလူၤယါဒီး တၢ်တထံၣ်ဘၣ်နီတဘျီဘၣ် တဲဝဲဒၣ်, လၢလဲၤပူၤကွံာ်လၢညါန့ၣ် ပှၤကညီန့ၣ် ဟဲဖဲပှၢ်တဘ့ၣ်ပူၤန့ၣ် သးမ့ၢ်ထံၣ်ဖဲလဲၣ်တဂၤန့ၣ် သးဖီၣ်သးအီၣ်နၤဂ့ၤ တဘၣ်တၢ်နီတမံၤဘၣ်. နဲၣ်ဖိတပၤန့ၣ်တဲအီၤ, သးဝဲဒၣ်ဒီးကဲဒၣ်ပှၤကညီဒီးပှၤကညီလီၤ. ပှၤကညီန့ၣ် ပှၤကညီလံ, တၢ်မ့ၢ်သးသးဝဲဒၣ်န့ၣ်လၢ ပှၤဃုတၢ်ဂ့ၤတကလုာ် တဲဝဲဒၣ်. ပှၤဃုတၢ်ဂ့ၤတကလုာ်န့ၣ် ပှၤကညီလၢမ့ၢ်မၤလိမၤအၢအီၤန့ၣ် မၤဝဲဒၣ်တန့ၢ်ဘၣ် တဲဝဲဒၣ်. တဲဝဲဒၣ် တၢ်နါတဒုန့ၣ်တဲအီၤ, ပှၤဃုတၢ်ဂ့ၤန့ၣ် နတဲကဘၣ်ကူဘၣ်ကၤတၢ်ကယၤ, တၢ်လၢတၢ်ကူပှၤကူတၢ်ကၤတၢ်တကလုာ်န့ၣ် ဘၣ်ပှၤကိးဝဲဒၣ်မတၤဒုတကလုာ်လဲၣ်, ဝဲကးဝဲဒၣ်နဲၣ်ဖိန့ၣ်လီၤ. နဲၣ်ဖိတဲအီၤ, မ့ၢ်ဘၣ်စ့ပယၤနၤတမူမူနီၢ်နီၢ်ဒီး, တၢ်လၢပှၤကူတၢ်ပှၤကၤတၢ်ကန့ၣ် ပှၤကိးဝဲဒၣ်လၢသီခါ, ပှၤကိးဝဲဒၣ်လၢသီခါန့ၣ် တၢ်လၢသီခါန့ၣ် တဲဒၣ်ဟးမၤဝဲဒၣ်တၢ်ဂ့ၤ တၢ်လၢပှၤမၤတၢ်ဂ့ၤန့ၣ် ပှၤဘၣ်အိၣ်ဒီးသံလၣ်, ကဘၣ်အိၣ်ဒီးသံလၣ်, ကအိၣ်ဒီးသံလၣ်န့ၣ် ဘၣ်ဃးဒီးလၢပှၤအၢပှၤသီမဲာ်ကူၣ်နၤနာ်က့န့ၣ်, နဖီၣ်ဟံၣ်ဃာ်သံလၣ်ကျၢၤကျၢၤန့ၣ် နဘၣ်တၢ်နီတမံၤဘၣ် ကမဲာ်ကူၣ်အၢကူၣ်သီနၤနာ်က့န့ၣ်, နမ့ၢ်လီၤဘၣ်သံအီၤဒီး နသံတန့ၢ်ဘၣ်, နမ့ၢ်လီၤဘၣ်ဆါနာ်က့န့ၣ် နဆါတန့ၢ်ဘၣ်, န့ၣ်ဖိတဲအီၤ နီၤ လီၤဆီလီၤလးယဲနၤ ဝဲတဲဝဲဒၣ်န့ၣ်ဖိန့ၣ် ဖးလီၤတိၢ်လီၤဆီနၤ နတကလုာ်, ကဲ တဲဝဲဒၣ်သးဝဲဒၣ်အံၤန့ၣ် ဒီးသးဟးမၤတၢ်အၢ ဟးမၤတၢ်သီတဘၢဘၢဒီး သးကဘၣ်မၤကယါလဲၣ်, တဲဝဲဒၣ်, န့ၣ်ဖိတဲအီၤ, ဘၣ်ဃးလၢနဟးအီၣ်တူၢ် ဟးအီၣ်ကလီ ဟးအီၣ်ဆၣ်ဖိ ဟးအီၣ်ကီၢ်ဖိ, တကးဘၣ်မဲာ်ညါန့ၣ် နဟးအီၣ်ဃုလၢပှၤကူပှၤကညီဒံး, တၢ်လၢတၢ်သးသမူ တၢ်သူၣ်တၢ်သး တၢ်သွံၣ်တၢ်သွဲန့ၣ် နမ့ၢ်အီၣ်ရၤရၤန့ၣ် ကဲထီၣ်ဝဲဒၣ်နတၢ်ဒဲးဘးလီၤ, တဲဝဲဒၣ်, တၢ်လၢတၢ်ဒဲးဘးန့ၣ် အိၣ်ဝဲဒၣ် တကလုာ်ခံကလုာ်, တဲဝဲဒၣ် နမ့ၢ်တသ့ၣ်ညါပီၢ်ယၢ်လီၤနသးဘၣ်န့ၣ် နဘၣ်က့ၤလီၤလၢနရၤခံဒးလီၤ, နဲဖိန့ၣ်တဲအီၤ, တဲဝဲဒၣ်ဘၣ်ဃးလၢ သးဝဲဒၣ်အံၤ သးကဲဝဲဒၣ်လၢတၢ်ဝံတၢ်နါလၢအအၢတကလုာ်ဒီး သးမ့ၢ်ဘၣ်ဒုၣ်ဒီးသးဒုၣ်တန့ၢ်ဘၣ်, နဲဖိတဲဝဲဒၣ် နဒုၣ်မ့ၢ်တန့ၢ်ဘၣ်ဒီး မၤအိၣ်စၢၤနၤတဘၣ်ဘၣ်, မ့မ့ၢ်လၢတၢ်ဒဲးဘးဒီးတပူၤဒီးနၤဘၣ်, နဲဖိတဲအီၤ, နဲဖိ တဲဝဲဒၣ်ဒ်သိးဒီးကပူၤသးန့ၣ် တဲဘၣ်ပျးသးက့မး နဲဖိတဲအီၤ မ့ၢ်ဘၣ်တဲပျးနၤစ့စ့န့ၣ်, နဲဖိတဲအီၤ မ့ၢ်ဘၣ်ဃးလၢ နၤဒ်နကဘၣ်ပတုာ်က့ၤဝဲဒၣ်နတၢ်အီၣ်နတၢ်အီ, တဲနမ့ၢ်ပတုာ်က့ၤနတၢ်အီၣ်နတၢ်အီဒီး မ့မ့ၢ်လၢ နတၢ်ဘူၣ်နတၢ်ဘါဒီး အဝဲအါထီၣ်က့ၤလီၤ. တဲဘၣ်မတုာ်န့ၣ် ဘၣ်မတုာ်ပကလဲၣ်တမံၤလဲၣ်နၤ နဲဖိ မ့ၢ်ဘၣ်မတုာ်န့ၣ် တဲဒၣ်ဘၣ်ဃးဒီးလၢ တၢ်အီၣ်သံသူအီၣ်မိၢ်ကျိအီၣ်ပှၤကူအီၣ်ပှၤကညီကျါန့ၣ် နဘၣ်မတုာ်အီၣ်က့ၤ မ့ၢ်မတုာ်အီၣ်ဘျီန့ၣ် နအီၣ်က့ၤလၢသ့ၣ်သူဝၣ်သၣ်အံၤဒ်သိးဒီးသးအီၣ်အံၤလီၤ. ဒီးတဲဝဲမ့ၢ်ယၤန့ၣ်ဒုး ပှၤသးမိၣ်သးက့ၤလၢတၢ်ဘူၣ်တၢ်ဘါက့ၤ တဲဝဲဒၣ် နဲဖိတဲအီၤ နမ့ၢ်မိၣ်သးက့ၤလၢတၢ်ဘူၣ်တၢ်ဘါဒ်ဒ်သိးဒီးယမၢလီၤနၤန့ၣ်လီၤ. တၢ်လၢသ့ၣ်သူဝၣ်သၣ်န့ၣ် နဟးမၤက့ၤလၢသ့ၣ်သူဝၣ်သၣ်ဘၣ်ဃးဒီးလၢတၢ်သွံၣ်တၢ်သွဲ တၢ်မူဒံးသ့ၣ်တဖၣ်န့ၣ် ပှၤကူပှၤကညီကျါဒီး နဘၣ်မတုာ်အီၣ်က့ၤ, နမ့ၢ်တမတုာ်အီၣ်က့ၤဘၣ်ဒီး မ့ၢ်နၤဒုးနရၤခံဒးဒီးနၤဒုးတပူၤဒီးနၤဘၣ်. ပှၤဘျီညါခဲန့ၣ် ဝဲပျံၤထီၣ်တၢ်က့ၤလီၤနီၤ. ဝဲပျံၤထီၣ်တၢ်န့ၣ် ပျံၤထီၣ်တၢ်က့ၤနီၤ ဝဲတဲဝဲဒၣ်တမ့ၢ်ဘၣ်နဲဖိ, တၢ်လၢနရၤခံဒးတၢ်ဒဲးတိၤတၢ်ဒဲးဘးတကျါန့ၣ် မ့ၢ်အပိၢ်ဆၣ်ဒ်လဲၣ်နီၤ. နဲဖိတဲအီၤ တဲပျးနၤဒုး တဲပျးနၤဒုး တသ့ယဘၣ် နဲဖိတဲအီၤ, ဝဲဒၣ်ဒုးပှၤသိၣ်လိမၤယုၤပှၤလၢ တၢ်ဒဲးဘးမ့ၢ်ဒီး ပနၢ်ဟူထီၣ်န့ၣ် ပပျံၤလံ, ဒီးယမ့ၢ်ဘၣ်စံးပျးနၤနာ်က့ဒီး ယစံးပျးနၤတဘၣ်ဘၣ်. တၢ်တမ့ၢ်လၢယက့ၤဘၣ်ဒံးဘၣ်ဒီး ယတထံၣ်ဘၣ်ဘၣ်ဒီး ယစံးပျးနၤတသ့ဘၣ်. ပဝဲဒၣ်ဒီးပစူၢ်ပှၤကလုၢ်ဒ်သိးဒီး သီဘူၣ်သီခါလၢအဒိၣ်ဒိၣ်ထီထီဒီး တဲပျးယုၤပှၤကန့ၣ်ဒီး ပပျးဝဲဒၣ်အကျဲယၤန့ၣ်လီၤ. ပမ့ၢ်လဲၤဝဲလၢတၢ်အၢတၢ်သီဒီး ပကတုၤလၢနၢ်ရၣ်ပူၤ, တၢ်လၢနၢ်ရၣ်န့ၣ် ဒ်သိးဒီး သီဘူၣ်သီခါတဲပျးပှၤခီန့ၣ် သီခါဖးဒိၣ်သီခါဖးထီန့ၣ် တၢ်လၢလီၤလၢနၢ်ရၣ်ပူၤန့ၣ် တဲဒၣ်ထံချီကိၢ်ကိၢ် လၢထံချီကရၢ်ခြီခြီန့ၣ် ပှၤတ့ၢ်နုာ်နၤလၢထံချီကရၢ်ခြီခြီအပူၤန့ၣ်, ပှၤတ့ၢ်နုာ်နၤလၢထံချီကရၢ်ကလၢ်ခြီခြီအပူၤဝံၤဘျီန့ၣ်, လၢထံချီဖးလၢ်လီၤ ပှၤကုၢ်ထီၣ်ဝဲဒၣ်နမ့ၣ်အူ, တဲဝဲဒၣ် တဲဝဲဒၣ်သံဝဲသိးဝဲ နဲဖိ, သံန့ၣ်တသံဘၣ်, တဲဒီးကပၤနၤဖဲဘူးဘူးကသံသံတသံသံ ဘူးဘူးကသံသံတသံသံဒီး နတၢ်ဒဲးဘးမ့ၢ်တီၢ်န့ၣ် ဒ်သိးဒီးကပၤနၤန့ၣ် ဖဲဘူးဘူးသံသံကသံသံန့ၣ် ဖးယံာ်ညါခဲ, မ့မ့ၢ်လၢနတၢ်ဒဲးဘးမ့ၢ်ဘူးဒီးကမၤနၤဖဲတနံၤခံနံၤယၤန့ၣ်လီၤ. ပှၤစုၣ်လီၤထုးထီၣ် စုၣ်လီၤထုးထီၣ်ဖဲ နဘၣ်ကိးဝဲဒ်သိးဒီးနအီၣ်ကတုၢ်အီၣ်ကလီတၢ် ပှၤဘၣ်ဆၣ်ဖိကီၢ်ဖိမ့ၢ်ဂ့ၤ ပှၤကူပှၤကညီမ့ၢ်ဂ့ၤ ဖဲပှၤဘၣ်ကိးဝဲအပတီၢ်န့ၣ်ဒီး ပှၤမၤဝဲအပတီၢ်တုၤန့ၣ်, မ့မ့ၢ်လၢနအီၣ်ပှၤကညီမ့ၢ်အါတလဲလံဒီး ကဘၣ်လၢအနံၣ်ညါခဲ ပှၤမ့ၢ်တၢ်ဒုး ဘၣ်မတၢၢ်ဒီးဘၣ်ဒီးကဘၣ်မတၢၢ်ကီး နဘျီယၤခဲန့ၣ် အဝဲနၢ်လိၤယဲနၤ နဲဖိန့ၣ် ဟီၣ်လၢသရၣ်နီၣ်ဒီးဝဲန့ၣ် နၢ်လိၤထီၣ်က့လီၤနီၤ တၢ်နါတဒုန့ၣ် အဝဲတအီၣ်လၢတၢ်သူၣ်တၢ်သးဘၣ် ထံၣ်ညါခဲန့ၣ်နီၤ တအီၣ်လၢတၢ်သွံၣ် တအီၣ်လၢတၢ်သွံၣ်ဘၣ်နီၤ ပှၤဝဲတဲဝဲဒၣ်နဲဖိ ဒ်သိးဒီး သးဝဲဒၣ်န့ၣ် သးဆိကမိၣ် သးကအိၣ်ညီဂ့ၤနနၤဖဲအံၤနီၢ် တနွံက့နွံဧါ ကသ့ဧါ. နဲဖိတဲအီၤ နမ့ၢ်မိၣ်သးအိၣ်တယၤဒုးနအိၣ်သ့, တၢ်မ့ၢ်သး ဒ်သိးဒီးသးတဲနၤန့ၣ်လီၤ. မ့ၢ်ဘၣ်ဃးဒီးလၢ ဆၣ်ဖိကီၢ်ဖိ တၢ်သူၣ်တၢ်သးတၢ်မူဒံး တၢ်သံသိဒီးတဘၣ်လိၣ်အီၣ်လၢၤဘၣ်, ဟးဃုအီၣ်က့ၤလၢသ့ၣ်သူ ဟးဃုအီၣ်က့ၤလၢဝၣ်သၣ်နၢ်ဟူဧါ. မ့မ့ၢ်မ့ၢ်လီၤတံၢ်လီၤဆဲးဒုး သးမ့ၢ်ဘၣ်ဃုအီၣ်သု သးကဃုအီၣ်က့ၤဒၣ်ဝဲ တဲဝဲဒၣ်လၢသ့ၣ်သူဝၣ်သၣ်န့ၣ် တနၢ်မ့ၢ်က့ဒုး မ့ၢ်ဂ့ၤတမ့ၢ်ဂ့ၤဒုး သးကပတုာ်ကွၢ်တတီၤ တဲဝဲဒၣ်. မ့တမ့ၢ်ဘၣ်ဒုး သးကက့ၤကဒါလီၢ်ခံ, မ့မ့ၢ်ဂီၤဒုး သးကပျၢ်က့ၤနခံ, သးကအိၣ်ဝဲဒၣ်ဒ်သိးဒီး သးကအိၣ်တန့ၢ်အိၣ်ကးကဒီးနၤ, သးကအံးထွဲကွၢ်ထွဲက့ၤနၤ တဲဝဲဒၣ်. နဲဖိတဲအီၤ မ့ၢ်ကန့ၣ်ခီဒုး နအိၣ်နယၤအံၤကသ့, ဒ်သိးဒီးနကဖီၣ်ထီၣ်က့ၤဝဲဒၣ်သံလၢ်ယဲၢ်ပၤ, တၢ်လၢသံလၢ်ယဲၢ်ပၤဒုး ဖီၣ်ဃာ်မ့ၢ်ကျၢၤ, နဲဖိတဲအီၤ ဘၣ်ကိၢ်ဝဲလဲၣ် တဲဝဲဒၣ်, သံလၢ်ယဲၢ်ပၤကီးလီၤဒီး ဆိကမိၣ်သးလၢပကမၢနဟ့ၣ်ဝဲပၤ 10 20 ညါဒီး တဲဝဲ. နဲဖိတဲအီၤ ပၤ 10 20 န့ၣ် တလိၣ်တဲဘၣ်, တၢ်နၢ်ဖိ နဖီၣ်မ့ၢ်န့ၢ်ဖဲသံလၢ်ယဲၢ်ပၤန့ၣ် တၢ်နကဘၣ်မၤဆူၣ်ထီၣ်တဘျီတကဲး တဘျီတကဲး တဘျီတကဲး, နမ့ၢ်မၤထံၣ်ဃီလၢအါအါဒုး ဒ်သိးဒီး ပှၤဝ့ၢ်ဝဲဒၣ်တၢ်ဒ့ပျံၤန့ၣ် ဆၢတလၢလၢ်ဒီး နကနၣ်တမုာ်ဘၣ် တဲဝဲဒၣ်. နကနၣ်တမုာ်ဘၣ်န့ၣ် တကးဘၣ်မဲာ်ညါန့ၣ် နကနၣ်တမုာ်ဘၣ်လံ, အဝဲဆဲးလဲၣ်နနၢ်တလ့လီၤ တဲဝဲဒၣ်. အသီၣ်ဆၢတလၢလၢ်ဒုး ဒ်သိးဒီး နမ့ၢ် နကမၤက့ၤသံလၢ်ယဲၢ်ပၤန့ၣ် ဒ်သိးဒီးနမ့ၢ်ကိးဖုးတၢ်အီၣ် လၢခရၣ်ကျါလၢနတအီၣ်ဘၣ်ဘျီဒီး ဝဲကဲထီၣ်ဝဲဒၣ်သးဒ်သိးဒီးတၢ်ဒ့ပျံၤထီၣ်တဲာ်လီၤ. တၢ်ဒ့ပျံၤမ့ၢ်ထီၣ်တဲာ်ဘျီဒီး ဒ်သိးဒီးနသးတမူန့ၣ် ကဟးထီၣ်က့လီၤ တဲဒၣ်. နဘၣ်ဝ့ၤဆၢထီၣ်ဝဲဒၣ်တထံၣ်တကဲး တထံၣ်တကဲး တထံၣ်တကဲးယါန့ၣ်လီၤ. ဒ်သိးဒီးသ့ၣ်န့ၣ် နထီၣ်တဂီၤနဘၣ်ထီၣ်လၢအခီၣ်ထံး, နကထီၣ်တဂီၤလၢအလၢ်ကျါန့ၣ် နထီၣ်တသ့ဘၣ် နဲဖိတဲအီၤ. ပှၤတဘျီန့ၣ် နဲဖိ ဒ်သိးဒီးနတဲပျးသးဒီး သးကမၤဒၣ်ဝဲဒ်သိးဒီးနကလုၢ်နကထါကအိၣ်ဝဲအသိးန့ၣ် တဲဝဲဒၣ်. တဘျီန့ၣ်တၢ်ဝဲအိၣ် ဝဲနဲဖိန့ၣ်နီၤ တဘူးတယံၤ တဘူးတယံၤ ဒီးဝဲအိၣ်ဝဲလဲၤအီဝဲဒီးထံန့ၣ်နီၤ, ဝဲအီဝဲဒီးထံမူတမူန့ၣ် ထံမူတမူန့ၣ် တဲဝဲဒၣ်ပှၤမုၢ်ဟါလီၤဒုးဒ်သိးလၢ လဲၤပူၤကွံာ်လၢညါန့ၣ် ဝဲဟးမ့ၢ်အီၣ်ဘၣ်တၢ်အီဘၣ်တၢ်ဘၣ်န့ၣ် ဝဲလဲၤအိၣ်ခိးက့ၤတၢ်ဖဲထံမူန့ၣ်လီၤနီၤ. ဒ်သိးဒီးဆၣ်ဖိကီၢ်ဖိထိးမံ ဘီၣ်သိၣ်တၢ်သူနၤန့ၣ် ဝဲအိၣ်ခိးဖီၣ်က့ၤဝဲဖဲဒၣ်ဖဲန့ၣ်လီၤနီၤ. ထံမူတမူန့ၣ် တၢ်ဖိတၢ်လံၤလီၤအီၣ်ဝဲဒၣ်ကိးမံၤ ပှၤတမ့ၢ်လၢနဲဖိတဲအီၤန့ၣ်ဘျီဒီး အဝဲန့ၣ် ပှၤမုၢ်ဟါလီၤန့ၣ် အဝဲလဲၤအီထံန့ၣ် ပှၤဆၣ်ဖိကီၢ်ဖိန့ၣ် ဟဲလီၤအီဝဲဒၣ်ထံဒီဒူၣ်ဒီဒူၣ်န့ၣ် ပှၤတထံၣ်ထံၣ်န့ၣ် အဝဲသးဆိကမိၣ်ထီၣ်လၢ ပှၤတၢ်အံၤဘၣ်အီၣ်ညါ တလီၤဘဲတမီၢ်မီၢ်ညါခဲဒီး ပှၤဝဲထုးဝဲသူၣ်ထုးဝဲသးန့ၣ်န့ၣ်ယနီၤ တနံၤနံၤ တနံၤနံၤ ထီၣ်ဖျဲးလၢတနွံဘျီဒီး ပှၤထုးဝဲအသးန့ၣ်န့ၣ် ညီလံက့လီၤနီၤ. တမ့ၢ်လၢထုးဝဲအသးန့ၣ်န့ၣ်ဘျီဒီးတၢ် ဝဲအီၣ်က့ၤဝဲဒၣ်လၢသ့ၣ်သူလၢဝၣ်သၣ်န့ၣ်နီၤ ဝဲအီၣ်အီၣ်လီၤဒီး ယံာ်ထီၣ်ယံာ်ထီၣ်န့ၣ် တၢ်ကဲသူၣ်ကဲသးယလီၤ တဲဝဲဒၣ်. တုၤမ့ၢ်လၢတၢ်ကဲသူၣ်ကဲသးလီၤဒီး ဝဲအိၣ်ဝဲဒၣ်ဒီးနဲဖိတပၤန့ၣ်နီၤ ဝဲဟးဃုအီၣ်ဝဲသ့ၣ်သၣ်န့ၣ် တဘူးတယံၤ တဘူးတယံၤဒီး ဟးက့ၤကၠီန့ၢ်ဝဲဒၣ်ဒီး နဲဖိတပၤန့ၣ် အတၢ်သူတၢ်သၣ်န့ၣ်နီၤ. ဘျီန့ၣ်အိၣ်ဝဲဒၣ်ဒီးတယံာ်တမီၢ်လဲၣ် ပမ့ၢ်ဘၣ်တဲဒီးလၢသဝီပူၤန့ၣ်နီၤ သဝီတဖျၢၣ်လၢ ဒ်သိးဒီး သဝီဖိတဖျၢၣ်န့ၣ် အိၣ်ဝဲဒၣ်ဒီးသူၣ်က့သးပှၢ် အိၣ်ဝဲဒၣ်ဒီးဖုတၢ်ဖုယဲၢ် အိၣ်ဝဲဒၣ်ဒီး တွံယ့မူအူကထါန့ၣ်ဒီး ဘျီန့ၣ် ပှၤတဲတဲတဲန့ၣ် ဟူဝဲဒၣ်လၢ မိၤဆိဖါသးချ့န့ၣ်နီၤ. မိၤဆိဖါသးချ့န့ၣ် ပှၤတဲတဲဟူဝဲဒၣ်လၢအနၢ်န့ၣ်နီၤ. ပှၤတဲတဲဟူဝဲလၢအနၢ်လီၤဒီး ပှၤဝဲဟးကးထံဝဲဒၣ်ပှၤကညီန့ၣ်နီၤ. ဟးကးထံဝဲဒၣ်ပှၤကညီန့ၣ် တၢ်ဝဲလဲၤကးဝဲလၢသဝီသးပှၢ်န့ၣ်လီၤ. ကးဝဲလၢသဝီသးပှၢ်လီၤဒီး သဝီသးပှၢ်တဲအီၤ ယၤဒ်တမ့ၢ်ယဲဘၣ်နီၤ မိၤဆိဖါသးချ့န့ၣ် တနၢ်မ့ၢ်က့ဒုးလၢဖိဒိၣ်ခံဂၤန့ၣ် တၢ်ဟဲတဲဝဲဒုး ဟဲတဲဝဲနီၤ. အလဲၤဟးဝဲန့ၣ် အဝဲထံၣ်ဝဲဒၣ်လၢ ဂၤယီၤပူၤန့ၣ် တအိၣ်ဝဲဒၣ်ဒီးသီခါတပၤ တဲဝဲဒၣ်. တနၢ်မ့ၢ်က့ဒုး သးတထံၣ်လၢသးမဲာ်ဘၣ် တဲဝဲဒၣ် သးနၢ်ဟူလၢအတဲဝဲသးလီၤ. အါ ကိးန့ၢ်သးထံၣ်ဧါ တဲဝဲ ခံဂၤန့ၣ် နသ့ၣ်ညါဘၣ်ဧါ. သးသ့ၣ်ညါဒုး သးသ့ၣ်ညါဘၣ် တဲအီၤ အိၣ်ဒီးအိၣ်လီၢ်ဒီးအိၣ်ဒၣ်ဃီလၢသဝီခံလီၤတပၤန့ၣ် တနၢ်မ့ၢ်က့ဒုး နမ့ၢ်လၢ နမ့ၢ်မိၣ်သးသ့ၣ်ညါဃီဒီး ယက မၢပှၤလဲၤကိးန့ၢ်နၤဒီး တဲဝဲဒၣ်. မၢပှၤလဲၤကိးန့ၢ်ယၤတထံၣ် တဲဝဲဒၣ်. ဘျီန့ၣ် သဝီသးပှၢ်န့ၣ် ကိးထီၣ်ဝဲဒၣ်အဖိလံၤန့ၣ်နီၤ, ကဲ လဲၤကိးန့ၢ်ဖိဒိၣ်ခွါခံဂၤန့ၣ်တ့ၢ်, ဖိဒိၣ်ခွါလၢ အလဲၤဟးဝဲဒၣ်လၢ ပှၢ်ဒူလီၤပၢၤခၢၣ်သးန့ၣ် ထံၣ်ဝဲဒၣ်ဒီးသီခါတပၤန့ၣ် မ့ၢ်မ့ၢ်ဧါတမ့ၢ်ဧါန့ၣ် မိၤဆိဖါသးချ့န့ၣ် မိၣ်သးသ့ၣ်ညါဝဲဒၣ် တဲဝဲဒၣ်. ဘျီညါခဲန့ၣ်တၢ် မိၤဆိဖါသးချ့န့ၣ် အိၣ်ခိးဝဲဒၣ်ဝဲသဝီသးပှၢ်ဟံၣ်ပူၤန့ၣ်နီၤ. အိၣ်ခိးဝဲသဝီသးပှၢ်ဟံၣ်ပူၤဘျီဒုတၢ် ပှၤလဲၤကိးဝဲဒၣ် ပှၤခံဂၤန့ၣ်နီၤ, ပှၤလၢအလဲၤထံၣ်ဝဲဒၣ်သီခါဆ့ၣ်နီၤအထိးန့ၣ်နီၤ. ဘျီန့ၣ် ပှၤလဲၤကိးလီၤဒုဝဲဟဲဝဲဒၣ်န့ၣ် ဟဲဟဲဟဲတုၤဘျီဒုတၢ် လဲၤထီၣ်လၢဟံၣ်ပူၤ, လဲၤထီၣ်လၢဟံၣ်ပူၤဘျီဒု သဝီသးပှၢ်တဲအီၤ တမ့ၢ်ဘၣ် ဖိဒိၣ်ခွါခံဂၤအံၤ, လၢနသုတဲနသုလဲၤဟးလၢပှၢ်ပူၤ ဘၣ်ဃးလၢပှၢ်ဒူလီၤပၢၤအခၢၣ်သးန့ၣ် နထံၣ်ဒီးနဲၣ်ဖိတပၤသီခါဃီဧါ. တဲဝဲဒၣ်လၢသးလဲၤဟးတိခိၣ်န့ၣ်ဒု သးထံၣ်ဝဲဒၣ်သီခါတပၤ, တဲဝဲဒၣ် ခဲအံၤမ့ၢ်အိၣ်ဧါတအိၣ်ဧါဒီး သးတသ့ၣ်ညါဘၣ်မး, တဲဝဲဒၣ် လဲၤပူၤကွံာ်ဒု န့ၢ်ထီၣ်လၢအနံၣ်လံဒီး တဲဝဲ. မ့မ့ၢ်လၢ တၢ်လၢတဂ့ၤ တၢ်လၢတဝါဘၣ်ဒု ကဘၣ်အိၣ်ဒံး တဲဝဲ. မ့မ့ၢ်လၢတၢ်လၢအၢတၢ်လၢသီဒု ဘၣ်ဘၣ်တအိၣ်လၢၤဘၣ် တဲဝဲဒၣ်. မ့မ့ၢ်လၢတၢ်ဂ့ၤတၢ်ဝါဒု မ့မ့ၢ်စ့ၢ်ကီးလၢ တၢ်ဂ့ၤတၢ်ဝါဒု တၢ်ကြၢးဒု ကဘၣ်အိၣ်ဒံး. တဲတတဲတသ့ဘၣ် တဲဝဲ. မ့မ့ၢ်ဒ်သိးလၢ ညါလဲၤပူၤကွံာ်န့ၣ် ပှၤတဲသးသီခါ မ့ၢ်ဟးအါထိးသရၣ်လၢပှၢ်ဂီၢ်ပှၢ်ပူၤန့ၣ် ဘၣ်ဂၤပၢ်ပၢ်န့ၣ် ဟးအါထိးဖဲတနွံ ဘၣ်ဂၤန့ၣ်ခံနွံ ဘၣ်ဂၤန့ၣ်တလါဟးလီၤ. ဟးဂ့ၤတဟးဂ့ၤ တဲဝဲ, လဲၤဒုးနဲၣ်သးတထံၣ်. အိၣ်မိၤဆိဖါသးချ့အီၤဒီး နၢ်ဟူဝဲဒၣ်န့ၣ် မိၣ်သးလဲၤတဂၤလဲၣ်နီၤ. မိၤဆိဖါသးချ့န့ၣ် ဝဲတဆိကမိၣ်လၢ တၢ်ဂ့ၤတၢ်ဝါဘၣ်နီၤ, ဝဲဆိကမိၣ်တဂၤလၢ ဒ်သိးဒီးထံကစၢ်ကီၢ်ကစၢ်တၢ်ပျးသးမတၤနီၤ. ဒီးဘျီန့ၣ် ဝဲလဲၤဝဲဒၣ်န့ၣ်နီၤ, ပှၤကွဲအီၤဘျီဒ်သိးဒီးပှၤဖိသၣ်ခံဂၤန့ၣ် လဲၤဝဲဒၣ်န့ၣ်နီၤ, မိၤဆိဖါဒိၣ်ကွဲအီၤဘျီဒီး အဝဲလဲၤ လဲၤ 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 ပှၤတုၤဝဲပှၢ်ဃၢၤထံးလံနီၤ, တုၤဝဲပှၢ်ဃၢၤထံးဘျီဒီး ပှၤမိၤဆိဖါဒိၣ်တဲအီၤ နလဲၤကျဲတခိၣ်ခါန့ၣ် နလဲၤကျဲဖဲလဲၣ်ဘိလဲၣ်. ယလဲၤလီၤဖဲအံၤ တဲဝဲဒၣ် ယတၢ်ပဲာ်နီၣ်ဒုးအိၣ်တကဲးကဲးဒံးလီၤ. ကဲ လဲၤလီၤ. ပှၤတဲဝဲဒၣ်မိၤဆိဖါဒိၣ်န့ၣ်နီၤ, ယလဲၤလၢညါဒုး ပှၤမိၤဆိဖါဒိၣ် ယလဲၤတဘူၣ်လၢပျၢ်လံနၤတၢ်အံၤ. ပှၤဖဲယဟဲဖဲအံၤန့ၣ် ယခိၣ်ကဖီထီၣ် နၢ်ကဖီထီၣ် ယခိၣ် ယခံက့ၤဧါ ယခိၣ်က့ၤဧါလဲၣ်နၤ တဲဝဲ. မိၤဆိဖါဒိၣ်အီၤဒုး မိၤဆိဖါသးချ့အီၤဒုး တမ့ၢ်လၢမိၤဆိဖါဒိၣ်အံၤဘၣ်နီၤ, မိၤဆိဖါဒိၣ်ဘၣ်နာ်က့ မ့မ့ၢ်တၢ်မံၤမံၤဒုး မ့မ့ၢ်သုးခိၣ်မတၤဒုး ကထီၣ်ဝဲဆၣ်တဖျၢၣ်န့ၣ်လီၤနီၤ. ပှၤကညီလၢမ့မ့ၢ်တၢ်မံၤ ဖဲဆၣ်တဖျၢၣ်ဒုး မ့မ့ၢ်တၢ်မံၤဒုး သူၣ်ဒူသးဒူနီၤ. ပှၤဘျီန့ၣ် ဝဲမၢမၢဝဲဒၣ်ပှၤခံဂၤန့ၣ် လဲၤလီၤဝဲဒၣ်န့ၣ်နီၤ, လဲၤလီၤဝဲသၢဂၤန့ၣ်နီၤ, လဲၤလီၤ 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 တုၤဝဲဒၣ်လၢ ထံမူတမူန့ၣ်နီၤ. တုၤဝဲဒၣ်လၢထံမူတမူန့ၣ်တၢ် ဝဲတထံၣ်လၢသီခါဖိနၤနီၤ. ဝဲထံၣ်ဝဲဒၣ်ဖဲအတၢ်ဆ့ၣ်နီၤတဘ့ၣ်န့ၣ်အလီၢ်န့ၣ်နီၤ. အတၢ်ဆ့ၣ်နီၤလီၢ်ဒုး အလီၢ်ကူလီၢ်ဒါဒုးအိၣ်မုာ်နီၤဒဲးလီၤနီၤ. ပှၤဒ်သိးဒီး နဲၣ်ဖိတပၤန့ၣ် ဝဲဆ့ၣ်နီၤန့ၣ် ဒ်သိးဆ့ၣ်နီၤအါထိးဒ်ယံာ်လံနီၤ. ဝဲဆ့ၣ်နီၤဒ်သိးဒီး နဆ့ၣ်နီၤအါထိးယါန့ၣ် ဒ်သိးတၢ်အၢပှၤကဟဲမၤအၢမၤသီနၤန့ၣ် ဒ်သိးဒီးတၢ်ကးဘၢနၤအိၣ်ယဲလီၤနီၤ. ဒ်သိးဒီးတၢ်ကြီကဒၢနၤအိၣ်လီၤတဲဝဲ. ပှၤဝဲလဲၤကွၢ်ဝဲအံၤဟ့ၣ်ဒီးတဲဝဲ အလီၢ်ဒုးအိၣ်နၤ မိၢ်ပှၢ်လဲၤဖဲလဲၣ်နၤ မိၢ်သးထံၣ်ယၤတဘျီနၤ. ကဲ ဝဲတဲပှၤခံဂၤနီၤ သူကိးအံၤဒီးလၢဒ် ကိးအံၤဖဲ အဆ့ၣ်နီၤအလီၢ်န့ၣ် ကိးအံၤဟးဂီၤဝဲဆိဘၣ်န့ၣ် အကစၢ်အိၣ်ဘၣ်ဆိ. ဘျီညါခဲန့ၣ် ပှၤခံဂၤန့ၣ် န့ၢ်ထီၣ်လၢဒီးကွံမးကွံ ကွံမးကွံနီၤ. ကွံတပျၢ်ဖိလီၤဒီး ဒ်သိးနဲၣ်ဖိတပၤန့ၣ် ဝဲဖျါထီၣ်ဝဲဒၣ်န့ၣ်နီၤ. ဖျါထီၣ်လီၤဒီး ဒ်သိးဒီး ပှၤကးဘၢယၣ်န့ၣ်နီၤ, တဂၤကးဘၢယၣ်ဒီး ဒ်သိးကကုၢ်ထီၣ်ဝဲဒၣ်ယၣ်ဘ့ၣ်လီၤဒီး ဖျါထီၣ်ဝဲဒၣ်န့ၣ်နီၤ. တုၤမ့ၢ်လၢသီခါ နဲၣ်ဖိတပၤန့ၣ် ဖျါထီၣ်လီၤဒုးတၢ် ဒ်သိးဒီး နဲၣ်ဖိအီၤဒုး ပမ့ၢ်ဘၣ်တဲလၢဖဲအဝဲအါထိးသရၣ်ဆၢကတီၢ်န့ၣ် အဝဲတတဲတၢ်ဘၣ်ဒၣ်ဧါ. အနၣ်ရံၣ်အပနံာ်မ့ၢ်တဘၣ်ဘၣ်န့ၣ် အဝဲတန့ၢ်တဲတၢ်ဘၣ်န့ၣ်. တဘျီညါခဲန့ၣ်တၢ် ဒ်သိးဒီးမိၤဆိဖါသးချ့န့ၣ်နီၤ ကွၢ်ဃီၤဝဲဒၣ် ဝဲအံၤဒုးတမ့ၢ်လၢတၢ်ဂ့ၤတၢ်ဝါဘၣ် တၢ်အၢတၢ်သီ မ့ၢ်ဘၣ်ဃးဒီးလၢ ပ ပှၤလဲၤထံၣ်တၢ်လၢအပှဲၤခံဂၤဒုး ဂုၤကီၤသးလံနီၤ, ဂုၤသးလၢမိၤဆိချၢဃံန့ၣ်. ဘျီညါခဲန့ၣ် မိၤဆိဖါသးချ့န့ၣ် ခးလီၤနၤ, ခးဝဲတထံၣ်န့ၣ် တၢ် လၢန့ၣ် တၢ် ဘျီန့ၣ် တၢ်ဝဲခးဝဲန့ၣ် ဒ်သိးဒီးကျိချံန့ၣ် တပာ်ဘၣ်နၤ, တဘၣ်တၢ်နီတမံၤဘၣ်နၤ, ဝဲသီခါဒ်သိးနဲၣ်ဖိတဖၣ်န့ၣ် ဆ့ၣ်နီၤအါထိးတၢ်တၢ်ဃဲၤဃဲၤလီၤနၤ. ဆ့ၣ်နီၤအါထိးတၢ်တၢ်ဃဲၤဃဲၤလီၤဒီး ကွၢ်အ့ဟ့ၣ်ဒီးမတၤဒုဂ့ၢ်မတၤဒုကျိၤယါလဲၣ် လၢညါခါတၢ်ဟးလၢပှၢ်အိၣ်ဒုး တၢ်ပျးသးတမံၤဂ့ၤတမံၤဂ့ၤဒုး တၢ်မ့ၢ်ခးဒီး တၢ်ကျိဒုးအါတက့ၢ်လၢ တၢ်မ့ၢ်တ့ထီၣ်နၤ. ဘျီညါခဲန့ၣ် တၢ်ဝဲမၤတ့လီၤဝဲဒၣ်ကျိချံလၢမုၢ်မုၢ်န့ၣ်နီၤ, ဝဲရိးထီၣ်ဝဲဒၣ်ဒီးတၢ်အူတၢ်ပီဒီးအ့ကွဲးဒီးမတၤကွဲး မုၢ်မုၢ်နီၢ်နီၢ်ယဲလီၤနီၤ. ဘျီညါခဲန့ၣ် ဝဲရိးဃီၤဒီးရိးဃီၤန့ၣ် ဝဲခိးဒီးထံၣ်တၢ်ကလါနီၤ. ပှၢ်ကျိချံန့ၣ်ဒ်သိးဒီးကျိချံန့ၣ် ကျိချံတအိၣ်ဘၣ်န့ၣ်နီၤ. အိၣ်ဝဲခးဝဲဒၣ်န့ၣ် ခံထံၣ်လံနီၤ, ခံထံၣ်လံဒုးပှၢ် တၢ်ဝဲဒုးမ့ၢ်ထံကစၢ်ကီၢ်ကစၢ် မ့ၢ်ထီခိၣ်ကစၢ်ကပ့ၤကစၢ်ဒုး မ့ၢ်ဘၣ်လံနၤ, မ့ၢ်မ့ၢ်ဘၣ်. လၢခံလၢညါဒုး ပှၢ်ဝဲဒုး တၢ်ဟဲတၢ်ဒုး အဘျီဒီးအဘျီ အဘျီဒီးအဘျီလၢတၢ်တထံၣ်ဘၣ်တၢ်ကနီတဘျီဘၣ်, ကဲလီၢ်ခံကတၢၢ် ဘျီန့ၣ် ဝဲတ့လီၤဝဲဒၣ်တတ့ဒုးမုာ်မုာ်လီၤနီၤ, တ့ဝဲဒၣ်တတ့န့ၣ်မုာ်မုာ်လီၤဒုး ရိးထီၣ်ဝဲဒၣ်တၢ်အူတၢ်ပီလၢအဆူၣ်တကလုာ်လီၤနီၤ, ရိးထီၣ်တၢ်အူတၢ်ပီလၢအဆူၣ်တကလုာ်န့ၣ် တၢ်အဝဲဆးလီၤဝဲဒၣ်ဒီးအ့မတၤခဲလၢာ်လီၤနီၤ. ကျိချံလၢဝဲဆးပာ်ဝဲဒၣ်ဒီးအ့မတၤကျါန့ၣ်နီၤ, ဆးပာ်ဒီးအ့ကျါန့ၣ် တၢ်ဝဲဒၢးန့ၣ်တကီၢ် ဖၠါဃီဃီန့ၣ်သၢဖျၢၣ်တကီၢ်နီၤ, ဖၠါဃီဃီန့ၣ်သၢဖျၢၣ်န့ၣ် ဝဲရိးထီၣ်တၢ်အူတၢ်ပီဝံၤလီၤဒီး ဝဲကၠိၢ်ဃီလံနီၤ, ကၠိၢ်ဃီ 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 ကၠိၢ်ဃီဒ်သိးဒီး အဝဲန့ၣ် အသ့ၣ်နၢ်ပိၢ်န့ၣ်ညါခံထံၣ်န့ၣ် တဲဝဲဒၣ် ဘၣ်ဃးဒီးလၢ တၢ်နါဖဲပှၢ်ပူၤတဒုန့ၣ် အဝဲနၢ်ဟူဒၣ်လံ, ဝဲဟဲက့ၤစံၣ်ဝဲဒၣ်ရဲၣ်နီၤ, ပှၤအၢပှၤသီဒီးကဘၣ်ဟဲလံနီၤ, ဝဲဒီးကဘၣ်ဟဲမၤသံနဲၣ်ဖိဧါ သ့ၣ်ညါဘၣ်, နဲၣ်ဖိဒုးသံတန့ၢ်ဘၣ်, နဲၣ်ဖိဒုးမၤတၢ်ဂ့ၤ ဆိကမိၣ်ဝဲ ဘျီခဲန့ၣ် ဝဲဟဲက့ၤကၠီဝဲဒီး သ့ၣ်သူဝၣ်သၣ်န့ၣ်နီၤ, တၢ်အီၣ်တၢ်အီလၢဝဲဟးဃုန့ၢ်ဝဲဒၣ်နဲၣ်ဖိန့ၣ်နီၤ. ဘျီန့ၣ် ဟဲက့ၤကွၢ်ဟ့ၣ်နၤ မိၤဆိဖါသးချ့ဒုး ကၠိၢ်ဝဲသ့ၣ်နၤလံနီၤ, တၢ်ကၠိၢ်ဝဲသ့ၣ်နၤန့ၣ် ဝဲလဲၤထီၣ်ဒီး ဝဲက့ၤစံၣ်လီၤစ့ၣ်လီၤဒီး ဝဲပာ်လီၤဝဲဒၣ်သ့ၣ်သၣ်ဖဲ နဲၣ်ဖိန့ၣ်ဟၢလၢ်န့ၣ်နီၤ, ပာ်နဲၣ်ဖိဟၢလၢ်လီၤဒီး ဝဲကြီဝဲဒၣ် ကြီထီၣ်ဝဲဒၣ်အသးန့ၣ်နီၤ, ကြီထီၣ်ဝဲဒၣ်အသးလီၤဒီး မ့ၢ်ဘၣ်တဲယၤလဲၣ်ဒ်သိးဒီး ဝဲမၤတၢ်ဂ့ၤဒ်က့ၤတၢ်နါဒုးနီၤ. ဘျီညါခဲန့ၣ် မိၤဆိဖါသးချ့န့ၣ် ကၠိၢ်ဃီတကၠိၢ်ဃီန့ၣ် ခိးတထံၣ် တၢ်နါတဒုန့ၣ် ဖီၣ်ညါဝဲဒၣ်ကျိချံခံတိၢ်န့ၣ် ဖီၣ်ဝဲချုးညီခံတိၢ်နီၤ, ဝဲတတိၢ်န့ၣ် တၢ်လဲၤတပျၢ်ညီဘၣ်ညီလၢ နဲၣ်ဖိသးနၢပှၢ်န့ၣ်နီၤ, ဘၣ်ညီလၢနဲၣ်ဖိသးနၢပှၢ်န့ၣ် တၢ်ကပြုၢ်ထီၣ်ဒ်သိးဒီးလါထီၣ်န့ၣ်နီၤ, ကပြုၢ်ထီၣ်ဝဲဒၣ်ဒ်သိးဒီးလါထီၣ်န့ၣ် ဘၣ်ဃးဒီးလၢကျိချံခံတိၢ်ဖဲ တၢ်နါဖီၣ်အံၤဃာ်န့ၣ် တဲဝဲဒၣ် ကဲထီၣ်ဒ်သိးဒီးမ့ၣ်အူလၢ်န့ၣ် ဂီၤဂီၤဂီၤန့ၣ်နီၤ. ပိာ်မိၤဆိဖါသးချ့အီၤဒုး ကွၢ်ဃီၤပိာ် တၢ်ဝဲဒုးတမ့ၢ်လၢတၢ်မိၢ်တၢ်နီၢ်လၢၤဘၣ်. ဘၣ်ဒီးမိၤဆိဖါသးချ့န့ၣ် တဲဝဲဒၣ် ပှၤခံဂၤန့ၣ် ခးသု ခးစၢၤသု, ပှၤခံဂၤဒုးတဲအီၤ ခးစၢၤဒုးတဘူၣ်လၢၤဘၣ်, ယၤဒုးယပျံၤလၢၤမး, တၢ်တမ့ၢ်ဒီး သီခါဒီး သီခါပၢၢ်လၢတၢ်ဝံတၢ်နါယၤ သီခါသ့ၣ် အကဲထီၣ်တၢ်ဝံတၢ်နါမုာ်နၤ တဲဝဲ ဘျီညါခဲန့ၣ် ပဘၣ်ဃးဒီးလၢမိၤဆိဖါသးချ့ဒီး အဝဲအပျဲၢ်ခံဂၤဃီဒီး ပျဲၢ်ခံဂၤန့ၣ် စံးဝဲဒၣ်န့ၣ်နီၤ, စံး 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 ဘၣ်ဃးဒီးလၢမိၤဆိဖါသးချ့လီၤဒီး စံးဝဲန့ၣ် တၢ်အိၣ်တၢ်တၢ်လီၢ်ခံကဲးဒီး စံးဝဲန့ၣ် လၢတၢ်လီၢ်ခံတကဲးနီၤ. တဘျီညါခဲန့ၣ် ဝဲစံး စံးန့ၣ် တၢ်နါဒုန့ၣ် တြီဝဲလၢအခိၣ်တပၤနီၤ. တြီဝဲဒၣ်လၢအခိၣ်တပၤဘျီဒီး ဝဲစံးဒီးတိဒီးလၢတၢ်နါတဒုနီၤ. ကွၢ်ဆၢလၢလီၢ်ခံဒီးတိဒီးတၢ်နါတဒုနီၤက့နီၤ. တၢ်နါတဒုန့ၣ်ခီ တၢ်မ့မ့ၢ်တၢ်နါန့ၣ် ပမ့ၢ်ဘၣ်တဲလၢအိၣ်တၢ်လီၢ်တကွဲးန့ၣ် တၢ်နါစီၤပၤက့လီၤနီၤ. အဝဲကဲဝဲဒၣ်ဒိၣ်ကတၢၢ်က့လီၤနီၤ. ဘျီန့ၣ် တုၤမ့ၢ်လၢကျိသီၣ်ယၤန့ၣ်ဘျီဒု ဒ်သိးဒီးတၢ်နါစီၤပၤန့ၣ် ကိးထီၣ်ဝဲဒၣ်အပျဲၢ်ဘီၣ်ဒီး အပျဲၢ်ဘီၣ်န့ၣ်ဟဲထီၣ်က့လီၤနီၤ. ဟဲထီၣ်လီၤဒု တၢ်ဝဲဝဲဒၣ် ဘၣ်ဃးလၢမိၤဆိဖါသးချ့ဒီးသကိးခံဂၤန့ၣ် ဝးဝးလီၤနီၤ. ဝးဝးဘျီဒု မ့ၢ်ဘၣ်တဲယၤလဲၣ်နီၤ မိၤဆိဖါသးချ့န့ၣ် ပှၢ် တၢ်နါန့ၣ်ဝဲအီၤလၢဘူးထီၣ် ဘူးထီၣ်နီၤ. တၢ်နါန့ၣ်အိၣ်လၢကဖီၣ်တံၢ်အီၤလီၤနီၤ. အိၣ်လၢကဖီၣ်တံၢ်အီၤလီၤဒီး ဘျီညါခဲန့ၣ် အဝဲခးနီၤလံနီၤ, ခးနာ်က့ဒီးခးတပိၢ်ဘၣ်နီၤ, ခးပိၢ်နာ်က့တဘၣ်တၢ်နီတမံၤဘၣ်နီၤ, တၢ်နၢပှၢ်ဒီးတၢ်နၢပှၢ်န့ၣ် ခးဝဲတဘၣ်တၢ်နီတမံၤဘၣ်နီၤ, ခးဝဲတထံၣ်ထံၣ်ဒီးတနၢၤဘၣ်, ခးဝဲတထံၣ်ဒီးတနၢၤဘၣ်ဘျီဒီး ပှၢ်မိၤဆိပၢ်သးချ့န့ၣ်ပာ်လီၤဝဲဒၣ်တနၤလံနီၤ. ပှၢ် ထံၣ်ညါခဲဒုး နမ့ၢ်အီၣ်ယၤဒုးအီၣ်ဟီ ဘၣ်နီတမံၤဘၣ် တဲဝဲဒၣ် တၢ်မၤနၤတနၢၤလၢၤဘၣ်. ဘျီညါခဲန့ၣ် တၢ်နါဘၣ်ဃးဒီးလၢ အပျဲၢ်ခံဒုသၢဒုန့ၣ် တဲဝဲဒၣ် ဟဲဃီၤဒုးအဖီၣ်တံၢ်အီၤဝဲဒၣ်န့ၣ်နီၤ, ဟဲဃီၤဖီၣ်တံၢ်ဘျီဒုး လၢနဲၣ်ဖိတပၤန့ၣ် ဆၢထၢၣ်ဘျီဒုး ဟဲဃီၤလံနီၤ. နဲၣ်ဖိတပၤန့ၣ် တဲအီၤ တမ့ၢ်ဘၣ် မိၤဆိဧၢ, မိၤဆိဧၢ တဲဝဲဒၣ် တၢ်လၢနမ့ၢ်ထံၣ်တၢ်ဘူၣ်တၢ်ဘါန့ၣ် နဘၣ်ဘူၣ်တၢ်ဘူၣ်တၢ်ဘါ တဲဝဲဒၣ်. တၢ်လၢလိၤလိၤလၢနကခးလၢနစု, လိၤလိၤလၢနကမၤလၢနစုန့ၣ် နကဘၣ်စးထံကီၢ်ထံ ခီဒုးတၢ်ဝံဖိတၢ်နါဖိ တဲဝဲဒၣ် တလိၣ်မၤနီတမံၤဒံးတဘၣ်တဂ့ၤ, ပျၢ်က့ၤအီၤတဝီ ဒီးဘျီန့ၣ်တၢ်ဘၣ်ဃးလၢ နဲၣ်ဖိန့ၣ်တဲယၤန့ၣ်ဘျီဒီး တၢ်နါဖိလၢ အဆံးဆံးကဲဝဲဒၣ်တၢ်နါစီၤပၤအပျဲၢ်ကျါန့ၣ် ပျၢ်စုပျၢ်ခီၣ်သုးကၠီၤကၠိထီၣ်ဝဲသးန့ၣ်နီၤ. တုၤမ့ၢ်လၢသုးကၠီၤကၠိထီၣ်သးဘျီဒီးတၢ် ဘၣ်ဃးဒီးလၢ နဲၣ်ဖိဒီးတၢ်နါစီၤပၤတဒုန့ၣ်နီၤ တဲဝဲဒၣ် မိၤဆိဒီးအပျဲၢ်ခံဂၤအံၤ တဲဝဲဒၣ် လၢခံလၢလာ်န့ၣ် သုကဟဲမၤတၢ်ကါအံၤဒံးဧါ. သုမ့ၢ်ဟဲမၤတၢ်ကါအံၤဒုး ဘၣ်ဘၣ်သၢဘျီတဘျီဒုး ယတပျဲက့ၤသုနီတဂၤလၢၤဘၣ်. တၢ်နါစီၤပၤဒုန့ၣ်တဲအီၤန့ၣ် ဘၣ်ဘၣ်လၢ သုမ့ၢ်ဟဲအါကိ သုမ့ၢ်ဟဲအါထါက့ၤနဲၣ်ဖိအံၤ ကကဲဝဲဒၣ်နသုတၢ်ဘူၣ်နသုတၢ်ဘါ, တဲဒၣ်သုမ့ၢ်မၤတၢ်အၢတၢ်သီကါအံၤဒ်တ့ၢ်ဒုး သုမ့ၢ်ဟဲဒီးလၢ လီၢ်ခံကတၢၢ်တဘျီဒီး တပျဲက့ၤသုနီတဂၤလၢၤဘၣ်. သုဟဲအါမ့ၢ်ဂ့ၤ စှၤမ့ၢ်ဂ့ၤ တဲဝဲဒၣ် တပျဲက့ၤသုနီတဂၤလၢၤဘၣ်. ဘျီညါခဲန့ၣ်မ့ၢ်ဘၣ်ဃးဒီးလၢ မိၤဆိဖါသးချ့န့ၣ် အဝဲအၢၣ်လီၤဝဲဒၣ်တၢ်ကမၣ်နီၤ. ဘၣ်ဃးဒီးနဲၣ်ဖိ တၢ်ဝံကစၢ်တၢ်နါကစၢ် တဲဝဲဒၣ် တနါမ့ၢ်က့ၤဒုး သးကမၣ်ဘၣ်လံ. သးကမၣ်ဘၣ်လံန့ၣ် တၢ်တၢ်ဂ့ၢ်တၢ်ကျိၤန့ၣ်ကလဲၣ် တဲဝဲဒၣ် သးမိၣ်သးသ့ၣ်ညါပယၤ သးကစၢ်ပယၤမး တဲဝဲဒၣ်. အအံၤန့ၣ် သီဘူၣ်သီခါန့ၣ် ဘၣ်မနုၤလီၤ ဟဲအိၣ်လၢဒူပူၤ ဟဲအိၣ်လၢပှၢ်ဃိပှၢ်ပူၤ ဟဲမ့မ့ၢ်လၢသီဘူၣ်သီခါန့ၣ် တဲဝဲဒၣ် သီဘူၣ်သီခါန့ၣ် ကဘၣ်အိၣ်ဝဲဒၣ်လၢဒူပူၤတဝီပူၤယၤ အန့ၣ်ဟဲအိၣ်လၢပှၢ်ဃိပှၢ်ပူၤဒုး ပဆိကမိၣ်ကမၣ်ဝဲဒီး တဲဝဲ နဲၣ်ဖိတဲ နဲၣ်ဖိန့ၣ်တဲအီၤ တမ့ၢ်ဘၣ် နဆိကမိၣ်တၢ်ကျါဒုးသ့ အမ့ၢ်တမ့ၢ်ဒ်သိးနတဲန့ၣ် တၢ်မ့ၢ်တၢ်လၢ သးအိၣ်ဝဲဒၣ်လၢဒူပူၤတဝီပူၤဒီး စးထီၣ်မ့ၢ်လၢသးကၤထီၣ်နဲၣ် သးကၤထီၣ်တပှဲၤ သးကၤထီၣ်နဲၣ်အံၤ သးဆိကမိၣ်ဝဲဒၣ်လၢသးကဟးဃုတၢ်ဂ့ၤ တၢ်လၢတၢ်ဂ့ၤန့ၣ် နဃုတဝီပူၤန့ၣ် နဃုတဘၣ်ဘၣ် တဲနဘၣ်ဃုလၢပှၢ်ဃိပှၢ်ပူၤလီၤ. တၢ်လၢပှၢ်ဃိပှၢ်ပူၤန့ၣ် နဟးဃုမ့ၢ်သ့ နဟးဃုမ့ၢ်ဘၣ်န့ၣ် နတကိးနအဂ့ၤနီတမံၤလၢဒူပူၤတဝီပူၤဒံး နဲၣ်ဖိတဲအီၤ ပှၤကညီလၢကမၤစၢၤကဖံးစၢၤကမၤစၢၤနၤန့ၣ် အိၣ်ဒီဒူၣ်လၢဒ်သိးဒီးတၢ်သူတၢ်ပှီၤမ့ၢ်က့ၤ, ဒ်သိးဒီးတၢ်ဂ့ၤတၢ်ဝါတမ့ၢ်က့ၤ, မ့မ့ၢ်ဖဲ ဒူပူၤတဝီပူၤန့ၣ် ပှၤကဟ့ၣ်ဂံၢ်ဟ့ၣ်ဘါနၤဖဲ ပှၤကဖံးစၢၤမၤစၢၤနတၢ်, ဒ်သိးဒီးနဝံတၢ်တန့ၢ်ဘၣ်ဒီးပှၤကဝံစၢၤနၤ, ဒ်သိးနယီၤတန့ၢ်ဘၣ်ပှၤကယီၤစၢၤနၤ, ပှၤကဟ့ၣ်ကူၣ်ဟ့ၣ်စၢ်နၤလၢဃၣ်ခိၣ်ဃၣ်ဃၢၤန့ၣ်တအိၣ်ဘၣ်, နဲၣ်ဖိတဲအီၤ အံၤမ့မ့ၢ်လၢနဟးဃုတၢ်ဘူၣ်တၢ်ဘါလၢ ဒ်သိးဒီး ပှၢ်မုၢ်သီထိပူၤအံၤ နကန့ၢ်ဘၣ်တၢ်လၢအဂ့ၤ, နကထံၣ်ဘၣ်သမူသကိးလၢအဂ့ၤ, ဒ်သိးဒီးတၢ်ဝံတၢ်နါမ့ၢ်ဂ့ၤ, ဒ်သိးဒီးတိၢ်သလိဒီတကးမ့ၢ်ဂ့ၤ, နဟးအါထိးသရၣ်ဘျီန့ၣ် အဝဲန့ၣ် အဝဲမ့ၢ်ထံၣ်တိၢ်နီၣ်လီၤနသးဒီးနၤဘျီန့ၣ် နတဲအီၤမ့ၢ်ဘၣ်ဘၣ်မ့ၢ်မ့ၢ်လီၤန့ၣ် အဝဲန့ၣ် ပာ်သမူပာ်သကိးဒီးနၤ ယူးယီၣ်ဖးကဲနၤဘျီန့ၣ် အဝဲကဟ့ၣ်လီၤနၤတၢ်ဂ့ၤတၢ်ဝါ, တၢ်လီၢ်လၢနလဲၤတန့ၢ်ဘၣ်န့ၣ် နလဲၤန့ၣ်, တၢ်လီၢ်လၢနလဲၤတဘူၣ်ဘၣ်န့ၣ် နလဲၤဘူး, တမ့ၢ်လၢနလဲၤန့ၣ် တမ့ၢ်လၢနမၤသံမၤဆါတၢ်ဘၣ်, နလဲၤလၢတၢ်ဘူၣ်တၢ်ဘါ ပှၤဒ်သိးဒီးမိၤဆိဖါသးချ့ဒီးပျဲၢ်တဂၤခံဂၤန့ၣ် ဘျီညါခဲန့ၣ် အဝဲဆ့ၣ်နီၤဘါလီၤဝဲဒၣ်နဲၣ်ဖိန့ၣ်, ဆ့ၣ်နီၤဘါလီၤနဲၣ်ဖိလီၤဒီး မ့ၢ်ဘၣ်ဃးဒီးလၢတၢ်နါစီၤပၤန့ၣ် ဝဲဃၣ်က့ၤခိၣ်လံ, ဃၣ်ခိၣ်လီၤဒီး ဝဲက့ၤအိၣ်ဝဲဒၣ်လၢနဲၣ်ဖိချၢဃံန့ၣ်နီၤ. အဝဲတဲဝဲဒၣ်နဲၣ်ဖိန့ၣ် ဘၣ်မနုၤလဲၣ်, နန့ၢ်သကၣ်လၢတၢ်ဝံ န့ၢ်သကၣ်လၢတၢ်နး, နၤအံၤနကဲဘၣ်ကျီပှၤဝံ နကဲဘၣ်ကျီပှၤနးဧါ. နဲၣ်ဖိတဲအီၤ သးဝဲဒုးတမ့ၢ်သးကဲပှၤဝံပှၤနးမ့ၢ်ယဲဘၣ်, အအံၤန့ၣ် တၢ်နးဒုးတၢ်နး တဲဝဲဒၣ် စးထီၣ်မ့ၢ်လၢသးဟဲဆ့ၣ်နီၤအခီၣ်ထံးခါဒုး တၢ်ပၢၢ်သးတပှၢ်န့ၣ်လီၤဒ်သိးနဟဲခးသးယဲလီၤ တဲဝဲဒၣ်. ဟဲမၤသးအမျိုးဒီးအမျိုးန့ၣ် မၤတန့ၢ်အီၤလီၤဒီး အဝဲ ဟဲတူၢ်လိာ်က့ၤ ဟဲအၢၣ်လီၤပှၤဒၣ်တၢ်ကမၣ်လီၤဒီး အဝဲတၢ်အိၣ်က့ၤဝဲဒီးသးဖဲလီၤ. ဒ်သိးဒီး အပျဲၢ်ဖိပျဲၢ်လံၤန့ၣ် တတုၤမ့ၢ်လၢအဝဲအိၣ်ဖဲဘျီဒီး အပျဲၢ်ဖိပျဲၢ်လံၤန့ၣ် ဟဲမၤဘူးသးတဘူၣ်နီတဒုဘၣ် တဲဝဲဒၣ်. အဝဲန့ၣ် ဝဲဖီၣ်ဃာ်ဝဲဒၣ်သ့ၣ်လးယဲၢ်ပၤဒုးကျၢၤလံဘျီန့ၣ် အတမၤသံမၤဆါတၢ်လၢၤဘၣ်, အတအီၣ်လၢၤပှၤကူ တအီၣ်လၢၤပှၤကညီလၢၤဘၣ် တဲဝဲဒၣ်ခဲအံၤန့ၣ်. ဘျီန့ၣ် မိၤဆိဖါသးချ့န့ၣ် ဘျီညါခဲန့ၣ် တၢ်ဘါလီၤဝဲဒၣ်နဲၣ်ဖိဝံၤလီၤဒီး ဘျံးခိၣ်က့ၤဝဲန့ၣ်, ဘျံးခိၣ်က့ၤလီၤဒီး တၢ်က့ၤ က့ၤဝဲတုၤဝဲလၢသဝီပူၤန့ၣ်နီၤ. က့ၤတုၤဝဲဒၣ်လၢသဝီပူၤဘျီဒီး တၢ်ဝဲက့ၤတဲဝဲဒၣ်သဝီသးပှၢ်န့ၣ်နီၤ, က့ၤတဲဝဲဒၣ်သဝီသးပှၢ်န့ၣ် တဲဒၣ် ဘၣ်ဃးဒီးလၢနဲၣ်ဖိတအိၣ်ဖဲန့ၣ်တပၤန့ၣ် ပှၤခံဂၤအံၤလဲၤထံၣ်ဝဲဒၣ်န့ၣ် တဲတမ့ၢ်လၢပှၤအၢပှၤသီဘၣ် တဲဝဲဒၣ်, မ့ၢ်လၢပှၤဂ့ၤလီၤ တဲဝဲဒၣ်ခဲအံၤန့ၣ်. ဒ်သိးဒီးနကသ့ၣ်ညါ နကသ့ၣ်ခိးတၢ်ဂ့ၢ်တၢ်ကျိၤန့ၣ် ကဲ ပကလဲၤဘၣ်အါကူအါထါ ကဘၣ်လဲၤကိးကွဲးက့ၤလီၤ တဲဝဲဒၣ်. ဘျီန့ၣ်ကဝဲကၠီထီၣ်ဝဲဒၣ်ဒီး တၢ်အီၣ်တၢ်အီတစဲးတမှဲနီၤ, တၢ်ဒ်သိးဒီးသဝီသးပှၢ်န့ၣ် တဲအီၤဘၣ်ကမ့ၢ်ဧါနၤ မိၤဆိ သ့ၣ်ညါဘၣ် တဲဝဲဒၣ်သဝီသးပှၢ်ဧၢ, မ့ၢ်ဂ့ၤတမ့ၢ်ဂ့ၤ ကဲကၠီထီၣ်တၢ်အီၣ်တၢ်အီတစဲးတမှဲဒ်သိးလၢ အဝဲန့ၣ်တအီၣ်တၢ်သူၣ်တၢ်သးဘၣ် တဲဝဲ အီၣ်သဲးသးလိၤလီၤ. နကဘၣ်မၤန့ၢ်အီၤလၢသဲးသးလိၤ တဲဝဲဒၣ်. ဘျီန့ၣ်ကၠီထီၣ်ကိၣ်ဖိနီၢ်ဖိတၢ်ဝံတၢ်ဆၢဒီး ပနဲဝဲကးဒီးလဲၤဝဲန့ၣ် သဝီသးပှၢ်န့ၣ်နီၤ. တုၤမ့ၢ်လၢသဝီသးပှၢ်န့ၣ် လဲၤလီၤဒုးတၢ် လဲၤ လဲၤတုၤဝဲဒၣ်လၢ ပှၢ်ဖးဒိၣ်က့ၢ်ကီၢ်ပူၤန့ၣ်, တုၤမ့ၢ်လၢပှၢ်ဖးဒိၣ်က့ၢ်ကီၢ်ပူၤဘျီဒုး လဲၤဒီးဝဲလဲၤဝဲလၢတၢ်ဂ့ၤတၢ်ဝါဖၢခိၣ်တီဝဲလၢကလဲၤမၤဘူၣ်မၤဘါဝဲဖၢခိၣ်ယၤန့ၣ်ဘျီဒုး, ဒ်သိးဒီးလဲၤတကီၢ်န့ၣ်ထံၣ်ဝဲဒၣ်နဲၣ်ဖိလီၤနီၤ. တုၤမ့ၢ်လၢထံၣ်နဲၣ်ဖိလီၤဒုးတၢ် လဲၤဆ့ၣ်နီၤဘါလီၤဝဲရဲၣ် လဲၤဆ့ၣ်နီၤဘါလီၤဝံၤဘျီဒုး, နဲၣ်ဖိန့ၣ်ကၠီၣ်ထီၣ်မဲာ်လီၤနီၤ. နဲၣ်ဖိန့ၣ်ကၠီၣ်ထီၣ်မဲာ်ဝံၤဘျီဒုးတၢ် ကကၢ်ဧၢ တဲဝဲဒၣ် နဟဲကဒီးလၢသးအိၣ်အံၤန့ၣ် မ့ၢ်နတၢ်လိၣ်တၢ်မၢအိၣ်က့မံၤမံၤဧါ. Sorry နီၤ, ပမ့ၢ်တဲဒီးတၢ်ကိးဒီးတၢ်ကဆဲးယါတမုာ်ယဲလဲၣ်နီၤ. တၢ်ဟဲလၢနအိၣ်အံၤ တဲတမ့ၢ်လၢတၢ်ဟဲအၢတၢ်ဟဲသီဘၣ် နဲၣ်ဖိ, တၢ်တီၢ်လီၤသးလၢ သးတကျၢၤတၢ်ဘူၣ်သးတကျၢၤတၢ်ဘါဘၣ်, သးကဟဲဃုဝဲဒၣ်တၢ်ဘူၣ်တၢ်ဘါလၢအဂ့ၤ, သးကဟဲဃုဝဲဒၣ်တၢ်ဘူၣ်တၢ်ဘါလၢအဝါက့လီၤမး, တဲဝဲဒၣ်သးကဟဲ ဟံးဘၣ်သးသ့ၣ်လးယဲၢ်ပၤလၢနအိၣ်ဒ်သိးဒီး သးသ့ၣ်လးယဲၢ်ပၤကျၢၤ သးကသ့ၣ်ညါတၢ်ဘူၣ်တၢ်ဘါအဂ့ၢ်အကျိၤ, ဒီးပဟဲစးထီၣ်ဝဲဒၣ်အခီၣ်ထံးခါအံၤ ဒီးသးနၢ်ဟူလၢမိၤဆိ ဖါသးချ့ဃီဒီးဟဲဝဲဒၣ်လၢနအိၣ်လဲၣ်အိၣ်ပှဲၤလီၤဒီး ဟဲတဲဝဲဒၣ်ဒီးကျိဘိသ့ၣ်နၢ် ဟဲခးဟဲဆဲးဒီးမ့ၢ်မ့ၢ်ဘၣ်ယဲနဲၣ်ဖိ, တဲဝဲ, နဲၣ်ဖိတဲအီၤမ့ၢ်ဝဲကဲဃဲ, ဒ်သိးနတဲဒုးမ့ၢ် တဲဝဲဒၣ် ပှၤဝဲန့ၣ်ဟဲတဃိဒီးတမ့ၢ်လၢအတၢ်ဟဲဂ့ၤဟဲဝါဘၣ် တဲဝဲဒၣ်, ပှၤဝဲဒုးဟဲတဃိဒီးဟဲဒုးဟဲလၢ ဟဲအၢဟဲသီလဲၤလဲၤလီၤ တဲဝဲဒၣ်, တၢ်မ့ၢ်ဘၣ်ကွၢ်ဒီးလၢ ခါအံၤတမတီၢ်ဒီးတၢ်ဟဲဒုး ဘၣ်ဃးဒီးလၢအသးပူၤဒီးလၢအအၢသီဒီးတအိၣ်လၢၤဘၣ် တဲဝဲ တဲဝဲဒၣ်တမ့ၢ်ဘၣ်တကးဧၢ, နၤအံၤနအိၣ်လၢဒူပူၤသဝီပူၤန့ၣ် ပှၤကိးနၤယဲလဲၣ်, အိၣ်လၢဒူပူၤသဝီပူၤန့ၣ် ဖဲသဝီဖးဒိၣ်ဖျၢၣ် သဝီဖျၢၣ်ပူၤန့ၣ် တဲဝဲဒၣ်ဘၣ်ဃးလၢသးဝဲဒၣ်န့ၣ် သးကဲဝဲဒၣ်လၢ ဖုၣ်ဆွံၣ်ဖုၣ်ယဲၤ ဘၣ်ဃးလၢကဲဝဲဒၣ်အိၣ်ကထး ပတီၢ်လီၤမး တဲဝဲဒၣ်သဝီသးပှၢ် ဘၣ်ဃးလၢသးဝဲဒၣ်န့ၣ် သးကဲဝဲဒၣ်သဝီဖျၢၣ်ဒီးဒိၣ်ကတၢၢ် သးလီၤကပၤလီၤသဝီသးပှၢ် တဲဝဲဒၣ် နမ့ၢ်က့ၤလၢသဝီပူၤန့ၣ် တဲဝဲနကဲလၢသဝီသးပှၢ်ဒီတဂၤညါခဲဒုး, နဖိနလံၤ နမ့ၢ်က့ၤတဲနဖိနလံၤဒီး နဖိနလံၤဒီး ဘၣ်ကနၣ်နၤကိးဂၤဒဲးလီၤ. နမ့ၢ်က့ၤလၢဒူပူၤသဝီပူၤန့ၣ် တဲဝဲက့ၤသိၣ်က့ၤသီက့ၤနဖိနလံၤန့ၣ် ဘၣ်ဃးလၢပှၢ်တဘ့ၣ်အပူၤန့ၣ် တဘၣ်ဟဲဃုအီၣ်ဃးအီၣ်တၢ်လၢၤဘၣ် တဲဝဲဒၣ် မ့မ့ၢ်လၢကျိဘိသ့ၣ်နၢ်ပတီၢ်န့ၣ် တလိၣ်ဟဲဆဲးအီၣ်ဟဲခးအီၣ်လၢၤဘၣ်. မ့မ့ၢ်လၢဟးဃုအီၣ်ဟးဃုအီၣ်လၢ တၢ်ဒိးတၢ်လၣ် လၢဒီးအီၣ်အိၣ်ဒီးအီၣ်ဃဲမတၤဒုး လၢယုၢ်ဖိလံၣ်ဖိဃဲဖိမတၤဒုး ဟးဃုအီၣ်န့ၣ် ဘၣ်ဃးလၢဆၣ်ဖိကီၢ်ဖိလၢ အဒိၣ်ဒိၣ်ထီထီတတီၤဒုး တလိၣ်ခးသံအီၣ်လၢၤဘၣ်, အိၣ်ဂုၤထီၣ်အိၣ်သီထီၣ်ကဒါဝဲ တဲဝဲဒၣ် ဖဲတၢ်ဟဲဆ့ၣ်နီၤတၢ်တနံၣ်ဘျဲၣ်ဘျဲၣ်အတီၢ်ပူၤအံၤ တဲဝဲဒၣ် ဆၣ်ဖိကီၢ်ဖိန့ၣ် တၢ်ဟးက့ၤဘၣ်ဒုးတၢ် စုတကျဲခီၣ်တကျဲ စုဒိမံခီၣ်ဒိမံ မဲာ်ဘျီၣ်နၢ်တဲာ် ပှၤခးဘၣ်ဒိဘၣ်ထံးတၢ်တနီၤနီၤ ဒီးဖိလီၤလူၤဖိလီၤတဲာ်အိၣ်ဒီဒူၣ်ဒီးတဲဝဲ သးကွၢ်ဒုးသးသးကညီၤဒိၣ်မး, ဘၣ်ဃးလၢပှၢ်တဘ့ၣ်ပူၤဒီး ခီဒုးပှၢ်တဘ့ၣ်ပူၤဒီးတကးဒံးဘၣ် တဲသုမၤမ့ၢ်သ့သုမၤမ့ၢ်ဘၣ်န့ၣ် ဘၣ်ဃးဒီးလၢနသုဒူသုတဝီဖျၢၣ်န့ၣ် ဘၣ်ဃးဒီးလၢကျိဘိသ့ၣ်နၤန့ၣ် သုမတုာ်ကွၢ်ကမီၤ တဲသုမၤအီၣ်က့ၤလၢ ဆဲးအီၣ်လၢထု မတၤန့ၣ်ကဲလံ တဲဝဲလၢယုၢ်ဖိဃဲဖိမတၤန့ၣ် လၢတၢ်ဒိးတၢ်လၢ်တကျါန့ၣ်ကဲလံ တဲဝဲလၢဘၣ်ဃးလၢအဒိၣ်ထီကျါဒီးအိၣ်ဂုၤထီၣ်အိၣ်သီထီၣ်ဒၣ်ဝဲ ပမ့ၢ်ဘၣ်တဲဒီးလၢယုၢ်ဖိထိၣ်ဖိကျါန့ၣ်ဒီး အဝဲပတီၢ်ဆံးဝဲတကဲးမး နီၢ်နီၢ်ဒုး တၢ်အဆံးနာ်က့န့ၣ် အသးတမူတဖျၢၣ်ယဲလီၤ တဲဝဲသုမ့ၢ်တဃုအီၣ်ဃုအီဘၣ်သ့သ့ မ့ၢ်ဘၣ်ဃးဒီးလၢယုၢ်တမံၤန့ၣ် သုဃုအီၣ်ဒုးသုဃုအီၣ်သ့ တဲဝဲဒၣ် တၢ်လၢယုၢ်တမံၤန့ၣ် တဲဝဲဒၣ်အသ့ၣ်စးတယါန့ၣ်တအိၣ်နီတကဲးဘၣ် လၢဖံးယါ ကစၢ်ကျီဖံးယါလၢညါခါန့ၣ် တဲဝဲဒၣ် ကစၢ်ကျီဖံးယါန့ၣ် သိၣ်လိသီလိဝဲဒၣ် နဲဖးဒိၣ်ကျါန့ၣ် နဲဖးဒိၣ်ကျါန့ၣ်ဒီး သီဘူၣ်သီခါလၢဒိၣ်ဒိၣ်ထီထီကျါန့ၣ် အသိၣ်လိသီလိဝဲဒၣ်ပှၤယဲ တဲဝဲဒၣ် ဘၣ်ဃးဒီးလၢယုၢ်န့ၣ် နမၤသံနာ်က့န့ၣ် အတၢ်ဒဲးဘးတအိၣ်ဘၣ် လၢဖံးယါဆ့ၣ်နီၤအါထိးလၢညါခါန့ၣ် တဲဝဲဒၣ် ဖဲတၢ်တနွံတီၢ်ပူၤန့ၣ် အဝဲလဲၤအ့ၣ်ဘျဲးဝဲဒၣ်အတၢ်ဘီလၢ တဲဝဲဒၣ်လၢအဆ့ၣ်နီၤလီၢ်န့ၣ် အဝဲအ့ၣ်ဝဲဒၣ်ဘျဲးဘျဲးန့ၣ်နီၤ, အ့ၣ်ဝဲဒၣ်ဘျဲးဘျဲးလီၤန့ၣ် ဖဲန့ၣ်ခါန့ၣ် ဖံးယါန့ၣ် အဝဲကၤတၢ်ဘီန့ၣ် ဖဲအဝဲဆ့ၣ်နီၤအါထိးလီၤဒီး အဝဲတန့ၢ်မၤဒၢၣ်မၤလီၤဘၣ်တၢ်ဖိတၢ်လံၤဘၣ်ဒၣ်ဧါ, အသီတပှဲၤဒံးဘၣ်န့ၣ်, မ့ၢ်ဘၣ်ဃးဒီးလၢယုၢ်တမတီၢ်န့ၣ် နဃုအီၣ်နာ်က့န့ၣ် အတၢ်ဒဲးဘးတအိၣ်ဘၣ်, တဲဝဲဒၣ် သုမၤမ့ၢ်သ့သုမၤမ့ၢ်ဘၣ်န့ၣ် သုဃုအီၣ်ဖဲ ယုၢ်ဖိတမတီၢ်န့ၣ်ကဲလံ သဝီသးပှၢ်တဲအီၤ, မ့ၢ်ကန့ၣ်န့ၣ် နဲဖိတၢ်လီၢ်ဖဲန့ၣ် နအိၣ်ယဲၢ်ပှဲၤနံၤပှဲၤသီလဲၣ်, နတဲပၠးကသ့ဧါ, မ့ၢ်ဘၣ်တဲပၠးဒုး တဲပၠးဒုး တဲပၠးတလီၤတံၢ်ဒုးတသ့ဘၣ် တဲဝဲဒၣ်, သးဆိကမိၣ်သးဝဲဒၣ်န့ၣ် သးကဆ့ၣ်နီၤဂၢၢ်ဆ့ၣ်နီၤကျၢၤန့ၣ် ဒၣ်တၢ်ဖဲတနံၣ်ဘျဲၣ်ခံနံၣ်ယါန့ၣ်ဘျီဒီး သးကဘၣ်ပျီဒီးလီၤ သးမ့ၢ်နၢ်ဟူဘၣ်လၢ တၢ်လီၢ်တၢ်ကျဲဒီးလၢ ပှၤလဲၤတဘူၣ်ပှၤက့ၤတဘူၣ်ဘၣ်န့ၣ် ဘၣ်ဘၣ်လၢ သးကမ့ၢ်နၢ်ဟူဒီး သးကပျီဒီးလၢန့ၣ်တတီဒီး အခါဒုးမ့ၢ်ဘၣ်ဃးဖဲ ခါဒုးသးတနၢ်ဟူသးတနၢ်ပှ့ၤဒံးဘၣ်, နၢ်ဟူဘၣ်ဒုးမ့ၢ် သဝီသးပှၢ်တဲအီၤ မ့ၢ်ဘၣ်ဃးဒီးလၢ နမ့ၢ်အိၣ်ဒံးအဆၢကတီၢ်မ့ၢ်ယံာ်န့ၣ် ဒီးခါဆူညါအံၤန့ၣ် ပကဟဲဘူၣ်ထီၣ် ပကဟဲဘါထီၣ်ဒီး ပကဟဲတ့န့ၢ်ဘၣ်ဖုးဒီးနတၢ်လီၢ်တၢ်ကျဲတစဲးတမှဲး, ဒီးတၢ်မၤဘူၣ်လီၢ်ဒီး မ့ၢ်ဘၣ်လၢလါသံလါပှဲၤဒီးတၢ် ပကဟဲဟံးန့ၢ်သ့ၣ်လးယဲၢ်ပာ်လၢနအိၣ်, ပဟဲဟံးန့ၢ်သ့ၣ်လးငါပာ်လၢနအိၣ်ဒီးတၢ် ပကကျၢၤဝဲတၢ်ဘူၣ်တၢ်ဘါ ပအိၣ်ယၤဒုးဒ်သိးဒီး ပအိၣ်ဒၣ်အံၤဒ်သိးဒီး မုၢ်အ့ၣ်ခိၣ်လီၤ တဲဝဲဒၣ်, ဒ်သိးဒီး သဝီသးပှၢ်န့ၣ်တဲအီၤ, ပအိၣ်ဒီးပအိၣ်, ပတကျၢၤဒီးတၢ်ဘူၣ် ပတကျၢၤဒီးတၢ်ဘါ ပတကျၢၤဒီးတၢ်ဒဲးတိာ် ပတကျၢၤဒီးတၢ်ဒဲးဘးဘၣ်. ပှၤမ့ၢ်ဟဲအီၣ်နီၤဖှဲးဖးန့ၢ်ပှၤလၢ တၢ်ဘူၣ်ကန့ၣ် တၢ်ဒဲးဘးကန့ၣ်ဒုး ပမိၣ်သးပျၢ်က့ၤဝဲဒၣ် တၢ်လၢအဂ့ၤကျဲ ဘၣ်ဃးဒီးလၢ တၢ်လၢအကျဲလၢအအၢဒုး ပကဘၣ် ကျီပနီၣ်, ပကဘၣ်ကျီပနီၣ်ဝဲဒၣ် တၢ်လၢအဂ့ၤ တၢ်လၢအဂ့ၤန့ၣ် ကျဲ တၢ်လၢအအၢန့ၣ် ကျဲန့ၣ် ပကဘၣ်မၤနီၣ်မၤဃါဝဲဒၣ် တဲဝဲဒၣ်. ဘၣ်ဃးဒီးလၢနဲဖိန့ၣ် တဲအီၤ မ့ၢ်ဒ်န့ၣ်ဃီဒီး သုမ့ၢ်လိၣ်ဘၣ်ဝဲလၢ တၢ်ဘူၣ်ချံတၢ်ဘါချံတၢ်ဂ့ၤကျဲတၢ်အၢကျဲလၢ သုမ့ၢ်မိၣ်သးသ့ၣ်ညါဒီး ယအိၣ်ဒံးတတဲတီၤတအိၣ်သ့ဒံး တဘျီန့ၣ် သဝီသးပှၢ်န့ၣ်တဲအီၤ နဲဖိ နအိၣ်မ့ၢ်သ့ဒံးခီဒုးတၢ် အခါန့ၣ် ယကက့ၤဝဲဒၣ် ဒီးယကတဲဘၣ်ယဖိယလံၤ ကဟဲတ့အီၣ်န့ၢ်နတၢ်လီၢ်နတၢ်ကျဲ တကဲးတမှဲ ဒီးနမ့ၢ်အိၣ်ဒံးက့ၢ်ဃီလၢအလါလါနံၣ်ဒုး ဒီးဖဲဘၣ်ဖဲလါသံလါပှဲၤဒီး ပကဟဲမၤဘူၣ်ပကဟဲမၤဘါတဖိတလံၤ ပကဟဲတ့အီၣ်န့ၢ်တၢ်လီၢ်တၢ်ကျဲလၢ အိၣ်သ့အီၣ်သ့ဖဲ နီၢ်လွံၢ်ဂၤယဲၢ်ဂၤဂၤတဆံယ့ၣ် ကသ့ဧါ နဲဖိတဲအီၤတၢ်တကျးဒုး ကွၢ်လၢနတၢ်ဃုထၢလီၤ ပမ့ၢ်ယမ့ၢ်တဲနၤလၢသ့ဃီဒုး ဒ်သိးဒီးယမၢဆူၣ်နၤ တၢ်ခါန့ၣ်ကွၢ်လၢနတၢ်သးအိၣ်လီၤတဲဝဲ, နမ့ၢ်ဖံးဃာ်န့ၢ်သးလၢ သးကအိၣ်ဒံးဝဲဒၣ်တသီခံသီဒီးသးအိၣ်သ့, နမ့ၢ်အဲၣ်ဒိးဖံးတီၢ်သးဘၣ်ဒီးသးအိၣ်တသ့, တဲဘၣ်သးမ့ၢ်မိၣ်သးလဲၤလီၤဒီးသးကလဲၤလီၤ. ဘၣ်ဃးဒီးလၢ သဝီသးပှၢ်န့ၣ်တဲအီၤ, နဲၣ်ဖိ အိၣ်နီၤနီတတဲတတီ, မ့ၢ်ကဒုးဒ်သိးဒီးပကကျၢဝဲဒၣ်တၢ်ဘူၣ်ချံတၢ်ဘါချံ တၢ်ဂ့ၤကျဲတၢ်အၢကျဲန့ၣ် အိၣ်နီၤနီတတဲတတီ ပကဟဲမၤဘူၣ်ဟဲမၤဘါဝဲနၤ. နဲၣ်ဖိတဲ မ့ၢ်ကန့ၣ်တကန့ၣ်, ကန့ၣ်ဒုးသးကအိၣ်ဒီးဒၣ်ဝဲတတဲတတီ, ဘျီညါခဲန့ၣ် သဝီသးပှၢ်န့ၣ်က့ၤဝဲဒၣ်န့ၣ် ဘါလီၤဝဲဒၣ်နဲၣ်ဖိဝံၤဘျီနီၤ, ဘါလီၤဝဲဒၣ်နဲၣ်ဖိဝံၤဘျီဒီးက့ၤဝဲဒၣ်လၢအဒၢးလၢအလီၢ်န့ၣ်နီၤ, က့ၤဘျီဒုးတၢ်ပဲာ်ဖီတဲနီၣ်ဝဲဒၣ် အဖိအလံၤအသမူသကိးပှၤဒူဖိသဝီဖိန့ၣ် ပှၤက့ၤတဲဝဲဒၣ်ဒူဖိသဝီဖိန့ၣ် ဝဲကိးဖိဝဲဒၣ်ဒီး ဘၣ်ဃးဒီးလၢ နဲၣ်ဖိအိၣ်ဝဲဒၣ်လၢပှၢ်ဖးဒိၣ်ပူၤတပၤ တဲဝဲဒၣ်, ခဲအံၤန့ၣ် ပကလဲၤလူၤက့ၤဝဲဒၣ်တၢ်ဘူၣ်ချံတၢ်ဘါချံ ဘၣ်ဃးလၢနဲၣ်ဖိတပၤဒုး ဟဲဟ့ၣ်လီၤနီၤလီၤဝဲဒၣ်ပတၢ်ဘူၣ်တၢ်ဘါ တဲဝဲဒၣ်ပအိၣ်ယၤဒုး ဒ်သိးဒီးပလီၤဆွံပလီၤယွၤ ပတထံၣ်ကျဲပတထံၣ်ဖိဘၣ်, ဒ်သိးဒီးနဲၣ်ဖိ ကနဲၣ်ဝဲဒၣ်ပကျဲလၢဂ့ၤပကျဲလၢဝါန့ၣ် တဲဝဲဒၣ်ခဲဒုးပကဘၣ်လဲၤဃုဝဲဒၣ်ပတၢ်ဘူၣ်ချံပတၢ်ဘါချံ, တၢ်လၢပတၢ်ဘူၣ်ချံပတၢ်ဘါချံဒုး မ့ၢ်အဘီၣ်မ့ၢ်နးဘၣ်ဘီၣ်အညီဒုးပတသ့ၣ်ညါဘၣ်, တဲဝဲဒ်သိးပမ့ၢ်နီၣ်လီၤပသးဒုး ပကဘၣ်လဲၤဃုက့ၤပတၢ်ဘူၣ်တၢ်ဘါချံလၢ နဲၣ်ဖိန့ၣ်လီၤ. ပှၤအါဒုအါဂၤဒုး တၢ်ပှၤအါဒုအါဂၤဒုး ဒ်သိးဒီးနသ့ၣ်ညါအတၢ်လီၤနီၤ, အိၣ်ဒီးလဲၤမုာ်တနီၤဒီးလဲၤ, အိၣ်ဒီးလဲၤတမုာ်ဘၣ်ဒီးတနီၤဒီးတလဲၤဘၣ်လီၤနီၤ, ပှၤကညီဒုးဒ်သိးဒီးဆ့ခါအံၤလီၤ နသ့ၣ်ညါတၢ်လီၤ. ပှၤမ့ၢ်မၢလၢလဲၤဘူၣ်လဲၤဘါန့ၣ် ဘၣ်ဒီးအခံန့ၣ်ဃၢတစဲးဖိနီၤ, ပှၤမ့ၢ်တဲလၢလဲၤအီၣ်တၢ်လဲၤ ဘၣ်ဘၣ်လဲၤတမျၢ်တၢ် လဲၤအီၣ်တၢ်မုာ်လဲၤအီၣ်တၢ်ဘှီန့ၣ် ဘၣ်ဘၣ်ကချ့တစဲးဖိနီၤ, မ့ၢ်တဲလၢလဲၤဘူၣ်လဲၤဘါန့ၣ် ဘၣ်ဘၣ်ဒီးကဃၢတစဲးဖိနီၤ, ပမ့ၢ်တဲအါန့ၢ်ခီဒီး ဒ်သိးဒီးပတဲဆါလိာ်သးအံၤနီၤ, ပတဲဆါလိာ်သးတမ့ၢ်ဘၣ်နီၤ, တၢ်မ့ၢ်တၢ်တဲတဖျၢၣ်ဒီးတဖျၢၣ်န့ၣ် ဘၣ်ကနၣ်မ့ၢ်ထံထံလီၤနီၤ. သဝီသးပှၢ်န့ၣ်တၢ်တဲဘၣ်ဝဲအဖိအလံၤလၢကိးဂၤဒဲးလံနီၤ, တဲဝဲဒၣ်အဖိအလံၤလၢကိးဂၤဒဲးဘျီဒုးတၢ် မုၢ်ဝါထီၣ်န့ၣ် ပျၢ်လီၤထီၣ်ခံဒီးလဲၤဝဲဒၣ်န့ၣ်နီၤ, လဲၤဘျီဒုးတၢ် လဲၤတုၤဝဲဒၣ်လၢနဲၣ်ဖိတၢ်လီၢ်လီၤဒီး ပှၤတ့အီၣ်န့ၢ်ဝဲဒၣ်နဲၣ်ဖိတၢ်လီၢ်တၢ်ကျဲန့ၣ် တကဲတမှဲနီၤ, ဖဲအိၣ်ဝဲသ့န့ၣ် မ့မ့ၢ်အိၣ်ကြီအိၣ်ကြးဒီးအဂၤ 10 ဒုးသ့က့နီၤ, တဲဝဲဒၣ်ကျီဝဲဒၣ်န့ၣ် ပၢ်ကံၣ်တ့န့ၢ်ဝဲဒၣ်အဖၠၣ်ဖိတဖျၢၣ်အံၤနီၤ, ဒုးထီၣ်ဝဲအခိၣ်လၢလိၣ်လၣ်နီၤ, တ့န့ၢ်ဝဲဒၣ်ဒီးဖံသၢဖံဒါမတၤကၠါကၠါနၤနၤ ဒီး ဒ်သိးဒီးဖံယါက့မတၤမုၢ်မုၢ်နီၢ်နီၢ်ယလီၤနီၤ. တဘျီန့ၣ်တၢ် တ့ဝဲဒၣ်ဝံၤလံအဝံၤလံနီၤ, လဲၤကၠီဒီးကိၣ်ဖိနီၢ်ဖိမၤဘူၣ်မၤဘါဝဲဒၣ်တလါ မ့မ့ၢ်လါသံလါပှဲၤလါဒီဖးန့ၣ် လဲၤကိးဆၢကိးကတီၢ်ဒဲး တဲဝဲဒၣ် လဲၤဝဲဒၣ်ကိးဆၢကိးကတီၢ်ဒဲး, ဘျီန့ၣ်တဲဝဲဒၣ်န့ၣ် တၢ်ဆၢကတီၢ်န့ၣ်ဘၣ်ဒီး ပမ့ၢ်တဲလၢဖုၣ်န့ၣ်န့ၢ်အီၤလၢ အနံၣ်ဒီးလံနီၤ. န့ၢ်လၢအနံၣ်လီၤဒီး ဘၣ်ဃးလၢ ပှၤဒူပှၤသဝီတဖျၢၣ်န့ၣ် တဲဝဲဒၣ် ကျၢလီၤဝဲသးဒီးတၢ်ဘူၣ် ကျၢလီၤဝဲသးဒီးတၢ်ဘါလံနီၤ. တနီၤနီၤန့ၣ်တၢ် အဝဲကလဲၤကဲထီၣ်ဘၣ်သးကၠီသးမတၤအိၣ်က့နီၤ, ပှၤကညီလၢမိၣ်သးန့ၢ်ဝဲဒၣ်တၢ်ဘူၣ်ချံတၢ်ဘါချံန့ၣ်နီၤ, ပှၤကညီလၢအလူၤဝဲဒၣ်တၢ်ဘူၣ်တၢ်ဘါဆူၣ်ဆူၣ်, ပှၤကညီလၢအနၢ်ညီညီ လၢပှၤဟီဝဲဒၣ် တၢ်ဘူၣ်တၢ်ဘါညီညီရၢန့ၣ် အဝဲလဲၤန့ၢ်လဲၤတကးသးဝဲဒၣ်နဲၣ်ဖိန့ၣ်နီၤ, မၤလိဝဲတၢ်ကူၣ်ဘၣ်တၢ်ကူၣ်သ့, မၤလိဝဲတၢ်ဘူၣ်ချံတၢ်ဘါချံနီၤ. တၢ်အဖိလံၤလဲၤအိၣ်ဝဲဒၣ်လၢကၠီလၢဖၠၣ်ယၤန့ၣ်ဒီး အမိၢ်ပၢ်ဒုးလူၤပိာ်ထွဲဝဲဒၣ်က့နီၤ. လူၤပိာ်ထွဲလီၤဒီး တနံၣ်ဘၣ်တနံၣ် တနံၣ်ဘၣ်တနံၣ်ဘျီဒီး ဝဲကဲထီၣ်ဝဲဒၣ်တၢ်ဘူၣ်တၢ်ဘါလၢအဒိၣ်တကရၢန့ၣ်နီၤ. ဘျီညါခဲန့ၣ် တၢ်ဃူတၢ်ဖိးတၢ်ဘူၣ်တၢ်ဘါန့ၣ် အိၣ်ထီၣ်ဝဲဒၣ်န့ၣ် တဲဝဲဒၣ်လၢ ပှၤသဝီတဖျၢၣ်အပူၤန့ၣ် တဲဝဲဒၣ် ဘျီညါခဲန့ၣ် တၢ်ဘူၣ်တၢ်ဘါအိၣ်ထီၣ်ဒီး ကမၤဘူၣ်မၤဘါဝဲဒၣ်ဃူဃူဖိးဖိး ဒီးမုၢ်မုၢ်ခွါခွါ ဒီးမုၣ်ကနီၤဒီးဖိသၣ်ခွါနီၤ. တနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤဒီး ပှၤမ့မ့ၢ်ဘၣ်တဲလဲၣ်နီၤ ဘၣ်ဃးလၢနဲၣ်ဖိန့ၣ် အဝဲသိၣ်လိသီလိဝဲဒၣ် ဘၣ်ဃးဒီးလၢ သဝီသးပှၢ်ဒီးသဝီဒူဖိသဝီဖိအံၤ တဲဝဲဒၣ် သးဝဲဒၣ်ဒုးဘၣ်ဃးတၢ်လီၢ်တလီၢ်ဒီး သးအိၣ်န့ၣ်နသုဒုး ပှၢ်ဒီးကကဲလံ သးကပျီဒီးတၢ်လီၢ်လၢအဂၤတလိၣ် သးမ့ၢ်ပျီဒီးတၢ်လီၢ်လၢအဂၤတလိၣ်န့ၣ်ဒီး ဒ်သိးဒီးပှၤဒူပှၤသဝီဒီးတနီၤနီၤသ့ၣ် တကျၢၤဒီးတၢ်ဘူၣ်ချံတၢ်ဘါချံဒံးဘၣ်, တဲဝဲဒၣ်ကဒီးသုဝဲဒုး သုကျၢၤဝဲဒၣ်တၢ်ဘူၣ်ချံတၢ်ဘါချံလံ, အအံၤန့ၣ် သုမၤက့ၤဒ်သိးန့ၣ် သုတၢ်ဆိကမိၣ်န့ၣ် မၤက့ၤဒ်သုဒ်သိးဒီးနဲၣ်ဖိမၤလိသုန့ၣ်, နဲၣ်ဖိတအိၣ်ဘၣ်သနာ်က့န့ၣ် သုမၤဒ်သိးသုကျိာ် သုမၤဒ်သိးသုကျါန့ၣ် သုမၤသ့လံ. နဲၣ်ဖိဒုးထံၣ်က့ၤဝဲဒၣ်တၢ်လီၢ်န့ၣ်အိၣ်ဒံးတကွဲးဒံး, ဒ်သိးလၢညါန့ၣ် တၢ်လီၢ်တကွဲးဒုးတၢ်လီၢ်ဆူၣ်က့ၤ, တဲပှၤကညီသ့ၣ်တကျၢၤသးဒီးတၢ်ဘူၣ်တၢ်ဘါယံၣ်ဘၣ်, ဒ်သိးဒီးသးကလဲၤ ဆ့ၣ်နီၤဝဲသ့ၣ်မးကဲထီၣ်တကဲထီၣ်ဘၣ်ဒုးတသ့ၣ်ညါဘၣ်, တဲပှၤကညီအါဒုးအါဂၤတအိၣ်ဒီးနၢ်တီၢ် အိၣ်ဒီးနၢ်ဘူး, တဲပှၤကညီန့ၣ်ဒ်သိးဒီးခါအံၤလီၤ. ဘျီန့ၣ်သဝီသးပှၢ်တဲအီၤ တမ့ၢ်ဘၣ်နဲၣ်ဖိ, နာ်က့ဒုးဖံးနၤဒုး မိၣ်သးဖံးနၤဒုး မိၣ်သးဖံးနၤဒံး, သးမ့ၢ်သးဒုး မိၣ်သးဒုး မိၣ်သးလၢမၢနအိၣ်ဒံး, နကနီၢ်ကစၢ်ဒုး နအိၣ်ဒုးတၢ်နံၣ်ပှဲၤအံၤလါပှဲၤဒုး နအိၣ်ဒုးအိၣ်ဘျဲၣ်ထီၣ်လီၤ, မိၣ်သးဃ့ထီၣ် မိၣ်သးဟးလီၤ, သနာ်က့ဒုးတဖံးနၤလၢၤဘၣ်, ကွၢ်နကစၢ်သးမိၣ်လဲၤဒီး လၢနတၢ်လိၣ်ဘၣ်တၢ်တီၢ်ဖးအိၣ်ဒီး နကစၢ်သးမိၣ်လဲၤဒီးလဲၤအီၤ မၤတဘၣ်ဘၣ်. ပဝဲပအိၣ်ဒီးလီၢ်ခံဒုး ဒ်သိးဒီးနကစၢ်အိၣ်အသးလီၤ, ပကမၤဘူၣ်မၤဘါဒ်သိးဒီးနကစၢ်အိၣ်အသးလီၤ. သနာ်က့ဒုးပှၤလၢနလီၢ်ခံန့ၣ် တအိၣ်နီတဂၤဘၣ်နာ်က့, ပကဘၣ်မၢဒၣ်ပှၤအံးထွဲကွၢ်ထွဲတၢ်ဒုးကဘၣ်အိၣ်တဂၤ နဲၣ်ဖိတဲအီၤ, မ့မ့ၢ်လၢ သးမ့ၢ်လဲၤအလီၢ်ခံန့ၣ် မ့ၢ်ဘၣ်ဃးဒ်သိးဒီးတၢ်နာ်စီၤပၤဒုဒုး တၢ်တဒုးအိၣ်ဒီးနသုဘၣ်. ခါန့ၣ်သးကဘၣ်ကွဲအီၤလီၤ. တဲဝဲဒၣ် သးမ့ၢ်ပာ်ဒီးနသုဖဲအံၤ အါတုၤအါဘျီ ဒီးပှၤဒူဖိသဝီဖိသ့ၣ်အါတုၤအါဂၤ အကိာ်ပူၤအါဆူ တဲဒၣ်ဒီးကအိၣ်ဝဲဒၣ်ဂၤမံၤဂၤမံၤခဲကီးဒီး ကလဲၤဝဲဒၣ်လၢတၢ်နာ်ခံတၢ်နာ်တီၤဒီး အဝဲခီဒီးအိၣ်ဒီး ကနၣ်ဝဲမုာ်အီၤတထံၣ်ထံၣ်ဒီး တမုာ်ထံၣ်ထံၣ်ဒီး အတၢ်ထုးသူၣ်ထုးသးတန့ၢ်ဘၣ်. အတၢ်ထုးသူၣ်ထုးသးမ့ၢ်တန့ၢ်ဘၣ်ဒီး အဝဲကကဲထီၣ်ဒီးသုတၢ်ကီသုတၢ်ခဲ. သဝီသးပှၢ်တဲအီၤ မ့တမ့ၢ်က့ နဲၣ်ဖိဒ်သိးဒီးနတဲပှၤန့ၣ်, သနာ်က့ဒုး တၢ်နာ်စီၤပၤဒုး နမ့ၢ်ကွဲဒီး နဘၣ်ကွဲဒီးပျဲၢ်ဖိပျဲၢ်လံၤတကျါဒုးခဲလၢာ်လီၤ. သးမ့ၢ်ကိးဒီးသးကကိးခဲလၢာ်လီၤ. တၢ်တပာ်တီၢ်နီတဒုဘၣ်, တဲဝဲဒၣ်သးကမၢတၢ်ကိးဒီး အပျဲၢ်ဖိပျဲၢ်လံၤခဲလၢာ်လီၤ. သးဝဲဒၣ်ဒုးသးလဲၤလၢညါဃီဒီး သးမ့ၢ်ပာ်ဒီးတၢ်နာ်မတၤ တၢ်နာ်စီၤပၤတဒုဒုမ့ၢ်ဒ်သိးလၢ တၢ်နာ်လၢအခိၣ်ဃၣ်ခိၣ်ဃၣ်ဃၢၤဒုး မ့ၢ်လၢအမၤအၢသးမၤနာ်သးဒုးတဘူၣ်ဘၣ်, သးသ့ၣ်ညါလံ. မ့ၢ်တပာ်ဘၣ်နာ်က့န့ၣ် အတၢ်မၤသးဒုးတဘူၣ်ဘၣ်, တဲဝဲ တၢ်မ့ၢ်သးမ့ၢ်ပာ်ဒီး တၢ်နာ်စီၤပၤဒုးဒီး သးကဟီဘၣ် သးကတဲဘၣ်အီၤဒီးကညီဘၣ်သးတကဲး ဒ်သိးဒီးသဝီသးပှၢ်တဲအီၤ ဘၣ်နီတမံၤဘၣ် နဲၣ်ဖိ, ခါဆူညါလၢနမ့ၢ်လဲၤဘၣ်ဖုးလၢညါလၢညါဒီး လၢနမ့ၢ်မိၣ်သးဟးက့ၤဝီၤဘၣ်လၢအိၣ်ဘျီဘျီဒီး ဟဲက့ၤဆ့ၣ်နီၤအိၣ်တကိးပှၤဘျီဘျီက့ၤ ဟဲက့ၤရဲၣ်လီၤကျဲၤလီၤပှၤ ဘူၣ်ချံဘါချံဒ်သိးဒီး ပဘူၣ်ချံဘါချံကအါထီၣ်န့ၢ်ပှၤ, ပကသ့ၣ်ညါတၢ်အါထီၣ်, ဒီးဘူၣ်ချံဘါချံဒီးကအါထီၣ် ဟဲက့ၤရဲၣ်ဟဲက့ၤကျဲၤက့ၤပှၤက့ၤ နဲၣ်ဖိတဲအီၤတဘၣ်တၢ်နီတမံၤဘၣ်. ဘျီညါခဲန့ၣ် ဝဲအူဆါလီၤနဲၣ်ဖိဘျီဒီး နဲၣ်ဖိသးဒူၣ်န့ၢ်အီၤ နဲၣ်ဖိနၢၤလီၤန့ၢ်အတၢ်ဘူၣ်ချံလီၤဒီး နဲၣ်ဖိလဲၤဝဲဒၣ်ဆူညါန့ၣ် နဲၣ်ဖိလဲၤဝဲဒၣ်ဆူညါဘျီဒုးတၢ် ဝဲအိၣ်ဒီးလီၢ်ခံလီၤဒုး ဝဲမၤဝဲဒၣ်ဒ်သိးဒီးနဲၣ်ဖိတဲန့ၣ်လီၤ. ဝဲမၤဝဲတနံၤဘၣ်တနံၤ, တသီဘၣ်တသီလီၤဒုးတၢ် သဝီသးပှၢ်န့ၣ် ဝဲတဲဝဲဒၣ်ဖိတဲဝဲဒၣ်လံၤန့ၣ် ဘၣ်ဃးဒီးတၢ်တနံၤညါခဲအံၤဒုး နဲၣ်ဖိဒုးလဲၤကဒၣ်ပှၤဒုးန့ၢ်လၢတလါတလါဘျဲၣ်လံ, ပကဘၣ်စ့ကူပီတ့ကစၢ်လဲၣ် လၢနဲၣ်ဖိလီၢ်ခံန့ၣ် ပှၤဒ်သိးဒီးပှၤသူၣ်က့သးပှၢ်အါဒုးအါဂၤနီၤ တဲဝဲပှၤကညီလၢပမ့ၢ်ဘၣ်တဲ တနီၤနီၤပှၤသးပှၢ်လၢအဃ့ၢ်တကဲဟးတကဲအါဘၣ်န့ၣ် တဲဝဲဒၣ် အအံၤန့ၣ် ကဘၣ်ဟဲကွၢ်ကတီၤဝဲဒၣ်တၢ်လၢ နဲၣ်ဖိအလီၢ်နဲၣ်ဖိအကျဲအံၤ တဲဝဲဒၣ်ကဘၣ်ခွဲလ့ခွဲပျီ ကဘၣ်ဒွဲၣ်ဒီး ပနဲ ကဘၣ်လဲဖီထံ ဘၣ်မၤဒ်သိးဒီးနဲၣ်ဖိမၤလိပှၤအံၤ တဲဝဲဒၣ်ကဘၣ်ဟဲအိၣ် န့ၣ်ဟဲအိၣ်ကးသးန့ၣ် ကဘၣ်အိၣ်လီၤတံၢ်လီၤမံန့ၣ်တဂၤ တဲဝဲဒၣ်. ဘျီညါခဲန့ၣ် ဝဲဃုထၢထီၣ်န့ၢ်ဝဲဒၣ်တဂၤလီၤဒုး ဒ်သိးသဝီသးပှၢ်န့ၣ် တဲဝဲဒၣ်မ့ၢ်ကဲလီၤ ကဘၣ်ဃုထၢထီၣ်တဂၤ မ့ၢ်တဃုထၢထီၣ်ဘၣ်ဒုး ပကဟဲလၢလါသံလါပှဲၤန့ၣ်တၢ် ဘၣ်ဃးပမ့ၢ်ကွၢ်လၢနဲၣ်ဖိလီၢ်နဲၣ်ဖိကျဲဒုး ကပှဲၤဒီးဝဲဒၣ်တၢ်မုာ်တၢ်မီၤသ့ၣ်လၣ်ဝၣ်လၣ်လီၤ. တၢ်အခီၣ်ထံးမနုၤသ့ၣ်န့ၣ် ပှၤမ့ၢ်အိၣ်တန့ၢ်အိၣ်တကးတဂၤတဂၤဒုး တၢ်လီၢ်တၢ်ကျဲမနုၤဒုးကပျီဝဲဒၣ်တကဲး တဲဝဲဒၣ်. ဘျီခဲန့ၣ် ပှၤအးလီၤဝဲဒၣ်လၢပှၤကညီလၢအသးပှၢ်လၢအမၤဘူၣ်မၤဘါတၢ်မုာ်မုာ်တဂၤတပာ်လီၤဝဲဒၣ်မိၢ်မိၢ်နီၢ်နီၢ်လီၤဒီး ဘၣ်ဃးဒီးလၢတၢ်လၢပျၢၤတဖျၢၣ်အံၤနီၤ ဖုခၣ်ယုၢ်ကပာ်ပတုာ်ဝဲဒၣ်ဖဲတကဲး ဘၣ်ဃးလၢမိၤဆိဖါသးချ့အဂ့ၢ်အကျိၤန့ၣ်နီၤ ဖုခၣ်ယုၢ်ကပာ်ပတုာ်ဖဲလီၤနီၤ ဘၣ်ဃးတၢ်ဆၢကတီၢ်ဘၣ်ဒီးလၢ မုၢ်ထူၣ်နီၤ ပှၤ ဖုခၣ်ယုၢ်လီၤဘဲနီၤ ဖုခၣ်ယုၢ်ကအီၣ်မ့ၤအီၣ်တမီနီၤ ဝံသးစူၤ ဖုခၣ်ယုၢ်ကအီၣ်မ့ၤတမီနီၤ ဝံသးစူၤလီၤနီၤ တမူတကိးကိးဒံနီၢ်ဂၤဒဲးနီၤ ဘၣ်ဃးတမူတကိးဖိဒိၣ်ကၢ်လံၤပုၢ်ကၠီဝဲၢ်ခွါ မၤသ့အီၤအိၣ်မၤထီၣ်ထီပူၤဒုၣ်ပူၤဒါကိးဒံနီၢ်ဂၤဒဲးလီၤ. မ်ယွၤဆိၣ်ဂ့ၤဘၣ်သု တၢ်ဘျုးလီၤ.